วัสดีครับ ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါကျိသးယၤကၠီၤဒါယၤဒီးလံနီၤ, တဂီၤညါဒ်ပဟဲဒီးလၢသဝဲကျိဒီးလံဒီပုၢ်ဝဲၢ်နီၤ, ဆိကမိၣ်ဒ်ပကလဲၤဝီၤစၢ်လၢဝါဘၣ်နီၤ, ဆိကမိၣ် ခီညါမၤသးထံလီၤဆံးကဲး, ဒီးပကလဲၤဝီၤကွၢ်စၢ်လၢဝါဘၣ်, ဟဲကၠီဒီးပှၢ်ယဲၢ်ဒီပုၢ်ဝဲၢ်န့ၣ်, ဘၣ်ခၢးပဟးဟုးလီၤထံထံဧါနီၤ, ကဲပတဲအီၤ ပလဲၤဘၣ်သကိး ပကလဲၤထီၣ်ခီၣ်ထံလၢခးကဲးနီၤ, လၢဒ်မၤသးထံဒိၣ်ထီၣ်ဖးဒိၣ်ညါ, ခီပၠးကွၢ် တနံၤညါပကလဲၤဃုအီၣ်ဘၣ်သကိးညါလၢကညီကီၢ်ပၤနီၤဒီပုၢ်ဝဲၢ်, မ့ၢ်ဧါ, အီ ဒီးမံအီၣ်စၢ်နီၤ တၢ်ကျါနီၤ, အီ မ့ၢ် မ့ၢ်ဧါ, ကဲဒီပုၢ်ဝဲၢ် ပကလဲၤတိၢ်လိာ်သးလၢကညီကီၢ်ပၤနီၤ, ဃုအီၣ်ဘၣ်သကိးညါဖိနီၤ တနံၤညါဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ ခါခါဒ်ခီၣ်ထံဝါလံနီၤ, ဃုမိၢ်မၤသးကလီၤ, န့ၣ်ကမၤယံၤတကဲး, လီၤတံၢ်ကျး, လီၤတံၢ်ကျး, ကဲဒီပုၢ်ဝဲၢ် ပတတဲအါဘၣ်, ပကစၢ်လီၤပစၢ်ဟီနီၤ, ပကစၢ်လီၤစၢ်လီၤ ကဲ, ပထီၣ်ကၢ်လီၤလၢထးဒီးကမိၢ်, မ့ၢ် ပကစၢ်လီၤပီထံလီၤ, မ့ၢ်တဲတီတီန့ၣ်, ယကစၢ်လီၤလၢလၢအံၤဒီး ယကွၢ်လၢလၢဟီဒီးညါမးဒီး ယမ့ၢ်ကၢ်ဖဲဒီး ယမ့ၢ်သးန့ၣ်ဖဲန့ၣ်, တၢ်သးန့ၣ်တဖျၢၣ်န့ၣ် နဘၣ်ပာ်တပဲလီၤမး, နမ့ၢ်ယၤနီၤဃုမး, မ့ၢ်လံ, ပှၤဘၣ်ပာ်တပဲတဲ ခီဒုးတၢ်ဆှီကးလၢကၠီခီၣ်ထံးဒံးဒီး, ယီၤ, ခီထီၣ်ထံး, ခီထီၣ်ထံး ခီထီၣ်ထံးဘၣ်လီၤကဲ, မ့မ့ၢ်လၢက့ၤဟီန့ၣ်ချ့ဒၣ်နခီလီၤခီလီၤ, မ့မ့ၢ်ဟီ နဟဲက့ၤ နဟဲကီးကၠီတၢ်ပာ်ထံယီၤထံယီၤဘျီထံဘူးလီၤလီၤလီၤဘၣ်ခီထီၣ်မး, ဟဲကွၢ်ဘၣ်ကၢ်ဘျီကယၤတၢ်လီၢ်ဘၣ်ကဲ, ခီထီၣ်ဂုာ်နီၢ်ခုမိၢ်ထံၣ်, မၤတဂ့ၤနီၢ်ခုမိၢ်နီၤ, ကဲကဃဲလီၤဆိကၢ်ဒံးဒီပုၢ်ဝဲၢ်ဘျီဒိးလီၤဘၣ်သကိးခဲကိးနီၤ, မ့ၢ် ဃုအီၣ်ဘၣ်သကိးညါဖိလၢသူမွဲကျိကဒီးနီၤ, ဒီပုၢ်ဝဲၢ်မုာ်မုာ်လီၤ, မ့ၢ်မး, ဃုအီၣ်ဘၣ်သကိး ဒီပုၢ်ဝဲၢ်အဂၤမုာ်မးဒီး မုၢ်ဂၤဖါတံၢ်ဖိဒိၣ်တၢ်လံၤကိးဂၤနီၤ ဃုအီၣ်ဘၣ်သကိးမုာ်မုာ်လီၤ, မ့ၢ်, မ့ၢ်ညါဒ်ပဟဲဃုအီၣ်လၢကညီကီၢ်ပၤ, မ့ၢ်, ကညီကီၢ်ပၤဒီး, တၢ်ဃုအီၣ်လီၢ်အါကဲးမး, မ့ၢ်, အကဲဒ်သိးနကၢလီၤကၢ်လီၢ်အိၣ်အါ, နဟးဝီၤတ့ၢ်ကၢ်လီၢ်အိၣ်အါကဲး, မ့ၢ်, မ့ၢ်, မုၢ်ကီးတဟဲကၠီၤဘၣ်ကီၢ်ပူၤဒီး မ့ၢ်ကၠီၤအကီၢ်ပူၤန့ၣ် ယလဲၤဃီၤန့ၢ်နၤလၢန့ၣ်, လဲၤဃီၤန့ၢ်နၤလၢထံယီၤမး, ဘျီဒီးဟဲက့ၤဝီၤတ့ၢ်ဃီၤကၢ်န့ၣ်, အဝဲတၢ်ခွဲးတၢ်ယာ်လၢကဘၣ်ဒိအါကဲး, ဘျီနာ်က့ဒီး နကၠီၤတၢ်ခိၣ်ဘျီဒီး, ယကစၢလီၤလၢလၢ်ကဲး မ့မ့ၢ်ဘၣ်ယကစၢတီၤတၢ်ခိၣ်န့ၣ်, ယကၠီၤဒီးနီၢ်ကၠီၤတၢ်ယၤ, လၢ်လီၤပစၢ်ဒံးဒီးဝဲ ဘၣ်ဝီကၢ်လီၤ ထံဒိၣ်လီၤ, ထံဒိၣ်ထံယီၤ, ထံဆူၣ်ဝဲ ထံဆူၣ်ပျံၤ, လီၤကၢ်တန့ၢ်ဒံးဘၣ်, ထံဆူၣ်မး, စ့ခါခါဒုး, ဃုအီၣ်ဃးအီၣ်လၢကညီကီၢ်သ့ဒံးဒီး ပှၤမ့မ့ၢ်လၢထံဒိၣ်ဒိၣ်ပျံၤဒုး, သ့လၢၤဘၣ်, သ့လၢၤဘၣ်, ဘျီဒုးနဃုအီၣ်ညၣ်ဖိထံနံၤတဘၣ်ယဘၣ်နီၤ ဃုပာ်နီၤ, ညၣ်ဖိစံၣ်ဝဲလီၤအါအိၣ်အါဘၣ်ဒီး အံၤဒ်သိး ကီၢ်ပူၤမ့ၢ်ပာ်န့ၣ်မ့ၢ်ယၤ, မ့ၢ်, လၢလီၤဘျီလဲၤဃီၤလၢန့ၣ်, လဲၤဃီၤလၢန့ၣ်ဘျီဒီးအဝဲဒၣ်, ညၣ်ထံနံၤကျါ, ဘၣ်ဃု, ထံယီၤဒီးလဲၤလီၤလၢတဂ့ၤဒီး, ကဲဘုးတဂ့ၤ ကဲဘုးဒီး တဲလီၤသးန့ၢ်ဘၣ်ထံဆူၣ်မး ပပျၢ်လီၤစၢ်လဲၤတ့ၢ်န့ၢ်ဝဲဒီး ထံယီၤတစဲးဖိနီၤလၢဝဲ, အိၣ်ဒီးသ့ၣ်ခိၣ်ဆၢဖျၢၣ်ဖျၢၣ်ဟီဧါ, ဘၣ်တီၤဒုးကန့ၢ် အီၣ်ဘၣ်ညၣ်ဖိဘိဘိနီၤ လီၤဝဲ, အီၣ်ဘၣ်တကိးညၣ်မုာ်မး မ့ၢ်ဧါ, အီၤဒီးကၠီတၢ်ခိၣ်န့ၣ်, အီၤ, ပျၢ်လီၤဝံၤလံ, မ့ၢ်ဘၣ်ယဟဲက့ၤလီၤကၠီန့ၢ်နၤလံ, ခုပာ်ပျၢ်လီၤဝံၤတခိၣ်လံနီၤဒီးဝဲ အီၤ ဒ်န့ၣ်ဧါ ခုပာ်, မ့ၢ်, နီၢ်ကၠီတၢ်ခိၣ်အံၤမ့ၢ်ကၢလီၤဆိန့ၣ်သ့, တၢ်မ့ၢ်ကၢလီၤဘၣ် ကလဲၤကဲ, တၢ်ခိၣ်တၢ်ခိၣ်ရူတဂ့ၤဘၣ်, ဘၣ်ပာ်လၢတၢ်ဆဲးလၤ, တၢ်ဆဲးခိၣ်လီၤတၢ်ခိၣ်ရူတဂ့ၤ, အဝဲခိၣ်ယူၤလီၤ, တၢ်မ့ၢ်အံၤမး, ပျၢ်လီၤဒီးလီၤဒီးဝဲနီၤ. မ့ၢ်. ယကလဲၤကၢလီၤဆိဒံး, ကၢလီၤမ့ၢ်လီၤဒီး ပကကွၢ်ဘၣ်တကိးကွၢ်ညၣ်ဖိမး. မ့ၢ်. ဝံၤမး ပတဝီၤတ့ၢ်ဒီး ပကၢလီၤဝံၤလီၤဒီး ပျၢ်လီၤမ့ၢ်ဝံၤလီၤဒီး ပကွၢ်ပျးဝဲကန့ၣ်ဆိ. မ့ၢ်. မ့ၢ်လီၤပကလဲၤဃုာ်ဘၣ်တကိးလၢပှၤဝံၤမး ပကပာ်ဆိပစၢ်ကန့ၣ်. မ့ၢ်. မုၢ်ဆါခါသ့ၣ်အထီၣ်နီၤဖိမး. ထီၣ်ခုဘၣ်. ပဘိပဘိ. မ့ၢ်. ကဲပတဲအါဘၣ် ယကလဲၤကၢလီၤဆိဒံးနီၤ. မ့ၢ်. ဒီပုၢ်ဝဲၢ် လၢခဲကိးမးပကွၢ်ဘၣ်တကိးနီၤ. မ့ၢ်. ကဲဒီပုၢ်ဝဲၢ်နီၤ ပပျၢ်လီၤကၢဝံၤလံနီၤ, ပကမၤအီၣ်ထံမံၤကဲလီၤနီၤဖိမးနီၤ. မ့ၢ်. ဘျီဒီး ပကဟံးန့ၢ်ပပှၢ်အီၤဒီပုၢ်ဝဲၢ်, ပကဟံးန့ၢ်ပပှၢ်လီၤ ပကဟးဟုးပှၢ်အီၤ. မ့ၢ်. ကဲဒီပုၢ်ဝဲၢ် ပကၢလီၤပစၢ်ကန့ၣ်လီၤနီၤ. မ့ၢ်. ပကယၤလၢဟီဒီပုၢ်ဝဲၢ် ကယၤတဘၣ်ဘၣ်ဒီး လိၣ်ဘၣ်. ဝါ, ကလါက့ၤမးခုဘၣ်. အတံၤကျးလီၤ. ဖးဘၣ်တကိးဒီးဖဲ တနံၤညါ ဝီဘၣ်တကိးစၢ် ဟုးအီၣ်ဘၣ်တကိးပှၢ်နီၤ, ဟုးအီၣ်ဘၣ်တကိးညၣ်ဖိပြံလၢထံနံၤ. ဘၣ်ခုဘၣ်. ဝါ, အပုၢ်ဒီဝဲၢ်ဧၢ, လီၤတံၢ်ကျး, ဝါ, လီၤတံၢ်ကျး လီၤတံၢ်ကျး, ဝဲတဘိ, တၢ်ထူၣ်ဖျဲးလံဒီး, ထံဆး ထံဆးဒီပုၢ်ဝဲၢ်, လီၤတံၢ်ကျးလီၤ, ဘၣ်ဘၣ်ဘၣ် ညၣ်ကီၢ်လဲၢ်ဖိလဲၣ်လီၤ, ဖးန့ၣ် ဖးန့ၣ် ညၣ်ကီၢ်လဲၢ်ဖိထီၣ်ထံနံၤနီၤဒီပုၢ်ဝဲၢ်, ဘၣ်ဒီးညၣ်ခါအံၤဘျဲလီၤ, ယဆူလီၤလၢပကုပူၤဟီခုဘၣ်, ဝံၤလီၤတံၢ်ဝဲဒၣ်လၢကျးလီၤဒီပုၢ်ဝဲၢ်, ဖးန့ၣ်လီၤယၤ, ဖးန့ၣ် ဖးန့ၣ်, ဟးဟုးလိာ်ကွဲဘှီဘှီလီၤ, ဟးဟုးလိာ်ကွဲယဲၢ်ဘၣ်ဟုးနီၢ်ပှၤယဲၢ်လီၤ, နီၢ်ခုမးနီၤ သးခုမး, သးခုမး, ကဲ ဒီပုၢ်ဝဲၢ်, ဘၣ်ဒီးညၣ်ဆူၣ်တဘိယဲၢ်, ညၣ်ဆူၣ်ဖိ ညၣ်ဆူၣ်ဖိဒီပုၢ်ဝဲၢ်, လီၤတံၢ်ကျးနီၤခုမးနီၤ, လီၤတံၢ်ကျး, ကဲ ပကဃဲဆိဒီးဟီဒီပုၢ်ဝဲၢ် ပလဲၤဟုးဘၣ်တကိးဒီးခဲကိးဒီးနီၤ, မ့ၢ်, လၢဃဲဝံၤမးပကွၢ်ကွၢ်န့ၣ်ဖးယါနီၤ, မ့ၢ်, ဃဲဆိဒ်နီၤ, မ့ၢ်, ကဲ ဒီပုၢ်ဝဲၢ်နီၤ တၢတၢတဝီနီၤ လဲၤလဲၤ, တၢတၢတဝီဒုး, ဘူၣ်ဘၣ်တဝ့ၤတိၢ်လံနီၤခုမးနီၤ, လီၤတံၢ်ကျးလီၤယၤခုမး, လီၤတံၢ်ကျး ဒီပုၢ်ဝဲၢ်, ဖးန့ၣ်လီၤ, ဖးန့ၣ်, ဖးန့ၣ်, ကဲ ပကဟုးဒီးလီၤဒီပုၢ်ဝဲၢ်, ပကဟုးပျးပှၤလဲၣ်နီၤ, ပကတလိၣ်ဒုးတၢ်တီၢ်လံနီၤ, လီၤ, ဟုးပျးလၢလၢကဲနီၤ, မ့ၢ်, တၢ်ဟုးပလီၢ်ဒဲးလဲၣ်, တၢ်တီၢ်လံနီၤ ယဆိညါကံၣ်လံ, အိၣ်ဒံးအိၣ်ဒံးဟးထံၣ်ဂီၤဂီၤဟဲကိးဒၣ်တဂဲၤလီၤဝဲဒၣ်, ကဲဒီးထံဝဲယွၤယွၤလီၤဒံး, အခၢၣ်တၢ်အိၣ်မ့ၢ်ကျိးလၢညါနီၢ်ဒိဝဲ, ဝါ, လီၤတံၢ်ကျးဒီးခုဘၣ်, လီၤတံၢ်ကျးဟုးပှၤဒ်ကလၢ်ကိးထံၣ်လီၤဒီပုၢ်ဝဲၢ်, ကလၢ်ဂ့ၤမး, ကလၢ်ဘၣ်ဒုးတအိၣ်ဘၣ်နၤဘၣ်ဒီး, မ့ၢ်လံခုဘၣ်, ဟုးပှၤသ့မး, မ့ၢ်တကလၢ်ဘၣ်ဒုး, တဲဒီးလၢဘၣ်လၢခီၣ်တၢ်ကဲဘုးမး အဖီထီၣ်ရီၤရီၤလဲၣ်, ဘၣ်ညၣ်ဘုးကဲး, ဘၣ်ယၤသ့ၣ်ညါဘၣ် တၢ်ဟုးသီၣ်တၢ်မုၢ်ကိးဖဲအံၤနီၤ, မ့ၢ်, ညၣ်ကံၣ်လဲၣ်န့ၣ် ဘၣ်မုၢ်, ဘ့ၣ်ခံဘ့ၣ်ဒီပုၢ်ဝဲၢ်, ဘ့ၣ်ခံဘ့ၣ်ဒီးလီၤတံၢ်ကျးလံ ဘၣ်စ့ၢ်ကီးခဲဖျၢၣ်လီၤ, သ့ၣ်ခိၣ်ဆၢ, သ့ၣ်ခိၣ်ဆၢမၤတကး ဘၣ်ဒံးဘူးဘူးဟါန့ၣ်, ဘၣ်ဘၣ်ဘၣ်, ဘၣ်ဒံးလီၤတံၢ်ကျးလီၤ ဒီပုၢ်ဝဲၢ် အန့ၣ်လီၤ, တဝီတဝီဒံး, ဝါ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 , ဘၣ်လီၤတံၢ်ကျး, ထံဆးနီၤ, ဒီပုၢ်ဝဲၢ် တဝီတဝီဒံး ကွၢ်ဂ့ၤမးဝဲ, ညၣ်ကီၢ်လဲၢ်ဖိနီၤ, ညၣ်ကီၢ်လဲၢ်ဖိ ညၣ်ဆူၣ်ဖိဘၣ်ဒီးလံနီၤ ဒီပုၢ်ဝဲၢ်, လီၤတံၢ်နကွၢ်လၢ, လီၤတံၢ် လီၤတံၢ် လီၤတံၢ်ကျး လီၤတံၢ်ကျး, ဖးန့ၣ်လီၤ တဝီတဝီဒံး ဒီပုၢ်ဝဲၢ်, ဒိထီၣ်ကဲအံၤတၢ်ကျဲ, မ့ၢ်, ဝံၤဝံၤလီၤနီၤ, ဝံၤဝံၤလီၤ, ထံဆးသးခုနီၤ ခုမး, သးခုမး, ဃုအီၣ်မုာ်မး ဒီပုၢ်ဝဲၢ် ဃုအီၣ်ဘၣ်တကိးနီၤ, မ့ၢ်, ကဃဲဆိဒီးလီၤ ဒီပုၢ်ဝဲၢ်, ခိးကွၢ်ဘၣ်တကိးဝါဒီးလၢတဝီညါအံၤ, မ့ၢ်, လီၤကပၤလီၤဆိလၢတၢ်ချၢမး, မ့ၢ်, လီၤမးကပၤလီၤဃုက့ၤနီၤ, မ့ၢ်, တၢ်တဝီညါဒီး မုၢ်ကိးဝီဘၣ်ပှဲၤသီဒီးလီၤသးယါကွၢ်ဘၣ်ကွၢ်ခဲကိးနီၤ, မ့ၢ်, ကဲဒီပုၢ်ဝဲၢ်နီၤ ခံဘီတဝီဒီးတဝီတဝီနီၤ, မ့ၢ်, ပှဲၤသီဒီးလီၤသးဘၣ်ဒီး ဒီပုၢ်ဝဲၢ်, မ့ၢ်, ဘူးပှဲၤသီဟီနီၤ ခုမး, ဘူးပှဲၤသီတၢ်မ့ၢ်တၢ် ခံဘီတဝီဒီးအပြံအါစဲးဒီး ခံဘီတဝီအပြံအါစဲး, မ့ၢ်, လီၤတံၢ်ကျးလီၤနီၤ ခုမးနီၤ, လီၤတံၢ်ကျး, ဒီပုၢ်ဝဲၢ်ဖးန့ၣ်လီၤ, ခုမးဆွံလီၤက့ၤနီၤ, မ့ၢ်, ကဲပကဟုးဒီးလီၤ ဒီပုၢ်ဝဲၢ်, ပကဟုးဝံၤမးကမၢနီၤ ခုမးဆွံလီၤ ပကဟုးပျးကွၢ်လၢလါစဲးနီၤ, မ့ၢ်, အဝဲဒုးမ့မ့ၢ်တၢ်ဖီခိၣ်လၢဒ်ညၣ်ဖိပြံဒုး, မ့ၢ်ဘၣ်တီၤဒီးအကဲညါဝဲတိၤလၢခိး, မ့ၢ်, တၢ်မ့ၢ်အကဲပကထီၣ်ဟုးခဲကိး, မ့ၢ်, ပကဟုးလီၤဆိလၢလါ ပမ့ၢ်ဟုးထီၣ်ဟုးထီၣ်ဘျီထီၣ်တုၤလၢတၢ်နီၤ, မ့ၢ် ဘၣ်ဝဲန့ၣ် ပှၤခီၣ်ကဲဘုး, ပှၤ, ကဘၣ်တဲပှၤခီၣ်ကဲဘုးနီၤ ဒီပုၢ်ဝဲၢ်, ယီၤ, ကဲဘၣ်ဝဲလၢ တကလးဘၣ်တီတီ ကတဲဘၣ်ညါနၤဝဲ, နာ်က့တကလးဘၣ်သ့လီၤတကဲး, လီၤတကဲးန့ၣ် ဘၣ်တကဲးခုဘၣ်, မ့ၢ်, မ့ၢ်, ဘၣ်ဖျဲးသးဒီးမူကီးတဝီ, မ့ၢ်, မ့ၢ်ဒီပုၢ်ဝဲၢ် ဟးဟုၣ်ဘၣ်တကိးဘၣ်ဘၣ်, မ့ၢ်, ယဟဲကီးပကဟုၣ်လီၤဒီးဖဲလီၤ, အိၣ်သ့ၣ်ခိၣ်ဆဲးအါဘၣ်ဒီးတၢ်ကျါ သ့ၣ်ခိၣ်ဆဲးသ့ၣ်ဖူးလဲၤလဲၤဒီး, အိၣ်ဒၣ်ဝဲ, ညၣ်ဖိပြံၤ, ထံဒုးမ့ၢ်ဒိၣ်မးနဟုၣ်ဘၣ်ရၣ်ဒီး, ဒ်န့ၣ်, ဘၣ်တံၢ်ဒီပုၢ်ဝဲၢ်မ့ၢ်ကလးဘၣ်ဒီး, ဘၣ်ဒီးဘိခံဘိဒီး, တကလးဘၣ်ဃီ, မ့ၢ်ကလးဘၣ်ဒီး, ဘၣ်အါဘၣ်ဒီး, ဘၣ်ဆဲးစဲး, မ့ၢ်, ဘၣ်စဲးဖိဒီး, ဘၣ်ဒံးနီၤ, မ့ၢ်ဘၣ်ဒံး, တံၢ်ကျါလီၤနီၤ, တံၢ်ကျါ, ကဲဆိဒ်နီၤဒီပုၢ်ဝဲၢ်နီၤ, မ့ၢ်, လီၤဟုၣ်ဘၣ်တကိးဒီးခဲကိးနီၤ, မ့ၢ်, ကဲဒီပုၢ်ဝဲၢ်နီၤ မုၢ်ကိးဝီၤဒုးဘၣ်ပှဲၤပှဲၤလီၤဒီပုၢ်ဝဲၢ်နီၤ, တၢ်လီၢ်အံၤနီၤ, ဝဲခုမိၢ်က့ၤထၢထီၣ်ညၣ်ဆၢကတီၢ်ဒုးဟုၣ်ဒီးထံၣ်ဒီးလံဒီပုၢ်ဝဲၢ်လံ, ဒိၣ်မး, ညၣ်ကီၢ်လဲၤကျဲဒုးဒိၣ်ပျံၤ ဒီပုၢ်ဝဲၢ်ဧၢ, ယဟုၣ်လီၤဖဲကဲလီၤဒီပုၢ်ဝဲၢ်နီၤ, မ့ၢ်, ယဟုၣ်အကလးမး, ယဆါလီၤ, မ့ၢ်လၢမုၢ်ကိးဝီၤဘၣ်စဲးနီၤ, မ့ၢ်မုၢ်ကိးဝီၤဘၣ်, ညါဒုးဟုၣ်လီၤဒုးတန့ၢ်ဒိၣ်ဟ့ၣ်ဘၣ်ဒီပုၢ်ဝဲၢ်ဘၣ်နီၤ, ခုမိၢ်က့ၤထၢထီၣ်က့ၤညၣ်မး, လီၤတံၢ်ကျါ, လီၤတံၢ်ကျါလီၤ, ထံဆးလီၤနီၤ ခုမိၢ်နီၤ, ထံဆး, ဃုအီၣ်ဘၣ်တကိးညၣ် မုၢ်ဟဲထီၣ်လံခါဒုးဒီး, မုၢ်ဟဲထီၣ်လံဒီပုၢ်ဝဲၢ်, မုၢ်ဟဲထီၣ်နၤသ့ၣ်ဒုး တၢ်အဲၣ်တလီၤစှၤဘၣ်, မ့ၢ်အဟုမး, မ့ၢ်လံ မုၢ်ဒ်ဟဲန့ၣ် မုၢ်ဒ်ဆဲးဘၣ်ခိၣ်ကဒိန့ၣ် တၢ်အဲၣ်န့ၣ် ဒ်ဆူၣ်လီၤဒီပုၢ်ဝဲၢ်, မ့ၢ်လံ, တၢ်အဲၣ်ဒ်ဆူၣ်န့ၣ် ဃုတၢ်ဒ်မုာ်လီၤ, မ့ၢ်လံ, မ့ၢ်ဧါနီၤ ခုမိၢ်, မ့ၢ်, နံၤညါဒုး, ဟးဟုၣ်ဂ့ၤဒီပုၢ်ဝဲၢ်ပှၤဒုး, ဘှဲဘှဲလီၤနီၤ ခုမိၢ်, လီၤတံၢ်ကျါလီၤယၤ, လီၤတံၢ်ကျါ, ဟဲဒၣ်တဂီၤဝါဘၣ်, ဝၤတၢ်လၢအိၣ်ဖှိၣ်ဒိၣ် ကွၢ်ဂ့ၤမးဒီးဝဲ ညၣ်ကီၢ်လဲၤလၢ, သွါမး, ကီၢ်လဲၤဖိလဲၤလဲၤဒီပုၢ်ဝဲၢ်, မ့ၢ်ဘၣ်မ့ၢ်ဘၣ်ဘၣ်လၢအမိၢ် အမိၢ်န့ၣ် အိၣ်ဝဲ အိၣ်ကၢ်သးလၢကွံာ်ပှ့ၤထံလီၤ, မ့ၢ်လီၤစၢ်ဘၣ်ခၢၣ်သ့ၣ်ဘၣ်နီၤ မ့မ့ၢ်အဂီၢ်ဒိၣ်ကျါန့ၣ်, အနီၢ်ဒိၣ်ကျါန့ၣ် အလၢနဘၣ်ဒိးအီၣ်စၢ်, ဒိးအီၣ်စၢ်ဘျီဒီးလၢဘုဘၣ်ထီၣ်န့ၣ် နရ့အီၣ်တခွဲးဘၣ်, နဟဲကျါပာ်ရ့တခွဲးဘၣ်တပှၢ်ဒီပုၢ်ဝဲၢ်, ဘၣ်ညၣ်ကီၢ်လဲၢ်တဘိဘိန့ၣ် 2 ကံလိ 1 ကံလိဘျဲၣ်, ဘၣ်ဒီးဒူၣ်တနံၤတနံၤ ဒိးစၢ်နာ်က့သ့ၣ်တၢ်ဘၣ် တၢ်မ့ၢ်အိၣ်ကၢ်က့ကၢ်ခီန့ၣ်ပာ်လၢညါ, ကၢ်ပှ့ၤဝဲန့ၣ်က့ဘၣ်, တခါဒီး, အဃ့ဒိးအီၣ်စၢ်လဲၤလိၣ်လီၤဖိလံၤတအဲၣ်ဘၣ်, သးလၢအဝဲမ့ၢ်ဟဲလီၤ, ဘၣ်ဟးစံၣ်ဃုအီၤမၤပ့ၢ်ဘၣ်, နီၢ်ကီၢ်လဲၣ် အဂ့ၢ်တအိၣ်လၢၤဘၣ်, တၢ်ပှၤကစၢ်ဂီၢ်သးပှၢ်လံ, ဟးကနီၤနီၤကရဲရဲ အဃ့ဟဲဃုအီၣ်ညၣ်လဲၤလိၣ်, ဖိလံၤအဲၣ်နီတဂၤဘၣ်, လီၤတံၢ်ကျါဒီပုၢ်ဝဲၢ်, ပကဃ့ကွံာ်ဆိဒ်နီၤဒီပုၢ်ဝဲၢ်, မ့ၢ်, ကွၢ်ကွၢ်န့ၣ်ပှဲၤဘိပှဲၤဘိ, မ့ၢ်, ကဲဒီပုၢ်ဝဲၢ်နီၤ ပဃ့ညါဝံၤလံနီၤ, ခံဝီနီၤတခါဒီး, မ့ၢ်, ပန့ၢ်ပှဲၤပှဲၤနီၤဒီပုၢ်ဝဲၢ်, နီၢ်ဒိၣ်လီၤက့, တၢ်ကျါနလီၤစၢ်ဘၣ်န့ၣ်, မ့ၢ်, ဘၣ်န့ၣ်, ထံဆး, ကဲ ပကလဲၤဟုၣ်ဒီးလၢလါနီၤ ခုမိၢ်, နထၢထီၣ်ဆိညါ, မ့ၢ်ဘၣ် ပကလဲၤဟုၣ်လီၤဆိဘၣ်တကိး, ဝဲမးနဟဲက့ၤထၢထီၣ်က့ၤသ့ကဲ, ကဲ ပကလဲၤဟုၣ်ဆိလံဒီပုၢ်ဝဲၢ်, ထးကွၢ်န့ၣ်လံတီၢ်ညၣ်ဖိပျံၤမ့ၢ်မီၤတၢ်က့, မ့ၢ်, ပျံၤကဒံဖိ ပျံၤကဒံဖိ နဟုၣ်အီၣ်မုာ်မး, မုာ်မး ဒီပုၢ်ဝဲၢ်, ကဲ ပကယါလီၤဒီးလီၤနီၤ, မ့ၢ်, ယါလီၤဃီဟဲလီၤလီၤနီၤ, မ့ၢ် ဘၣ်ဟုၣ်လီၤကဒီးလံ ဒီပုၢ်ဝဲၢ်, ဝါ, တဝီညါဒုးလီၤတံၢ်ကျါခုဘၣ်, ကလၢ်ဂ့ၤမး, မ့ၢ်လၢလီၤတံၢ်လီၤန့ၣ် ဒီပုၢ်ဝဲၢ်ဟဲလီၤစၢ်ဒီးလံ, ဟဲက့ၤထီၣ်တဂၤလံ မုၢ်ကီး, အဒိးမံဝဲဒၣ်ဘၣ်ဒီး, ဟဲထုးဒီးက့ၤဝဲဟီ, စၢ်ဖဲမုၢ်ဂီၤလီၤန့ၣ် ဘၣ်န့ၣ်, ဘၣ်ယၤဒီပုၢ်ဝဲၢ်လီၤလီၤလီၤဒီး, လီၤဃုမီလီၤ, ပကလဲၤထီၣ်လၢပစၢ်, အိၣ်ဖဲကီး, မ့ၢ်, မ့ၢ်, ဘၣ်လၢၤဘၣ်ဃီ, ဘိခံဘိက့လီၤ, ကဲဒံးနီၤ, မ့ၢ် ကဲဒံး, နမ့ၢ်တဘၣ်ဘၣ်ဒံးဒီပုၢ်ဝဲၢ် ဖးဒိၣ်ညါက့လီၤ, တံၢ်ကျါလီၤ, ဘၣ်ဒံးဘျုးဘိဒံးလံ, ဖးန့ၣ်လီၤနီၤ, ဒီပုၢ်ဝဲၢ် ဘၣ်ဒီး, အီ ယဆိကမိၣ်သးလၢညၣ်စုၣ်ခုဘၣ်, ကိၣ်ဒီး, နဆိကမိၣ်ညၣ်စုၣ်လၢယလီၢ်ခံဒံး ဆိကမိၣ်လၢနမဲာ်ညါ, ညၣ်ကီၢ်လဲၣ်ဒီးဝဲ, တံၢ်ကျါ, ဘၣ်ဘိခံဘိ, ကဲ ပကဃဲဆိဒီပုၢ်ဝဲၢ်, မ့ၢ်, လၢပကလဲၤတၢ်ဟုၣ်ဘၣ်တကိးဒီးလၢထးနီၤ, မ့ၢ်, ကဲ ဒီပုၢ်ဝဲၢ် ခါခါနီၢ်ခုပၢ်တဲကလဲၤဟုၣ်အီၣ်ညၣ်လၢဂ့ၢ်ထံခီၣ်ထံးတဲာ်နီၤ, လီၤတံၢ်, ကဲထီၣ်လံတၢ်လီၢ်, ကဲထီၣ်ခုဘၣ်, ဝါ, ခုပၢ်တဲကဲထီၣ်နီၤ ဒီပုၢ်ဝဲၢ်, ကွၢ်ဘၣ်တကိး, အဒ်တဲတဘူၣ်ဘၣ် တဘ့ၣ်လွံၢ်ဘ့ၣ်တကဘၣ်ဘၣ် ယလံတဘ့ၣ် ညၣ်ဖိပြံဖိပရီ လီၤတံၢ်ကျးလီၤ ဒီပုၢ်ဝဲၢ်ဖးန့ၢ် ဖးန့ၢ်ဧါ ဖး ဖးန့ၢ် ဖးန့ၢ် လီၤတံၢ် ပှၤတဲဖးန့ၢ်နီၤ ဒီပုၢ်ဝဲၢ် ညၣ်ထိၣ်တဘိ အီ ပၢ်ဒၣ်ညၣ်ထိၣ်အီၤ ညၣ်ထိၣ် ညၣ်ထိၣ် ပဘၣ်ဒၣ်ညၣ်ကမါဘိ လီၤတံၢ်ကျးလီၤဝဲ လဲၤလဲၤလဲၤဒီး ပှၤဘၣ်တကိးကွၢ် ဘၣ်ဘိခံဘိဘၣ်ဒီး ဝါ, လီၤတံၢ်ကျးဒီး ဒီပုၢ်ဒီဝဲၢ်အံၤနီၤ, ဘၣ်ဒီးညၣ်ထိၣ်အံၤ ညၣ်ထိၣ်, ညၣ်ထိၣ် ညၣ်ဖိပြံဖိပြီ, ထံၣ်ဒၣ်ညၣ်ကမၤဘိဖဲမူကိးကဘၣ်, ညၣ်ဘၣ်ဒီဒူၣ်ညါ, တမ့ၢ်အိၣ်န့ၣ်လၢပၢ်, ညၣ်ကမၤဘိလဲၣ်ဖဲလီၤ, အိၣ်လၢန့ၣ်ပၢ်, ဃဲဆိဒ်လီၤ, ညၣ်ထိၣ်ဘိန့ၣ်, ညၣ်ထိၣ်တၢ်ဘိလီၤ ညၣ်ထိၣ်, ယဲၢ် လံ, လၢဘိက့မ့ၢ်ညၣ်ထိၣ်, မ့ၢ်အီၤ, မ့ၢ်ဝဲ, မ့ၢ်ခံဘိအီၤ, ဝါ, အီ, မ့ၢ်န့ၢ်အီၤခံဘိဒီးပှဲၤ, ညၣ်ထိၣ်, ညၣ်ထိၣ်ခံဘိ, တၢ်ဘိဆံးကဲး, တၢ်ဘိအဂီၢ် မီၢ်သီသီဟီ မီၢ်သီဟီလီၤ သးဒိၣ်ဆံးကဲး, ဒိၣ်ဆံးကဲး, ညၣ်ထိၣ်ခံဘိဒီးဂ့ၤမး, နတလ့ဆ့ဖိ, ဝါဝါကဖီလီၤ, မ့ၢ်ဧါ, ဒိၣ်တၢ်ဘဲဘဲဖိနီၤ, ဘဲဘဲဖိ, ဝါဝါဖိ, လီၤဃါကၠီဒါမး, ဖဲမူကိးအံၤထံၣ်ညၣ်ကမၤဖဲဘိဒီး, ညၣ်ကမၤ ညၣ်ကမၤဘိဒိၣ်ကဲးကဲး, ဒိၣ်ကဲး, မ့ၢ်, တံၢ်ကျးလီၤယၤ, တံၢ်ကျး, ဖဲန့ၣ်ဆိနၤသ့နီၤ, လဲၤဒီပုၢ်ဝဲၢ်, ညၣ်ကမၤ, ညၣ်ကမၤဖိတဘိ, ညၣ်ထိၣ်ခံဘိ, ညၣ်ဖိပြံဖိပြီဒုး, ဘျၢဘိဒီပုၢ်ဝဲၢ်, လီၤတံၢ်ကျးလီၤ, လီၤတံၢ်ကျး, ပကဃဲဆိဒံးဒီပုၢ်ဝဲၢ် ကွၢ်ကွၢ်ဒံးတၢ်တဝီညါနီၤ, မ့ၢ် ကဲဒီပုၢ်ဝဲၢ်နီၤ တဝီညါ, ညၣ်ဆူၣ်ပၢ်ဒီးလံတဘိ, ညၣ်ထိၣ်ခံဘိ, ညၣ်ထိၣ် ညၣ်ဆူၣ် ညၣ်ကမၤ, ဆိယဲၢ်လီၤဒီပုၢ်ဝဲၢ် လီၤတံၢ်ကျးလီၤနီၤ ဃုမီၤနီၤ, ကဲ ပကလဲၤထီၣ်ဟုးဘၣ်တကိးလၢ ကၢ်ဂီၤထံးနီၤဒီပုၢ်ဝဲၢ်, လၢတၢ်ပျီပျီထံဘူးဘူးနီၤ, ညၣ်အိၣ်ကၢ်ဝဲကလဲၤစးပၠးကွၢ်နီၤ, ကဲ ဒီပုၢ်ဝဲၢ်, ပကယးလီၤကွၢ်ဖဲတၢ်ပျီပျီဝဲန့ၣ်နီၤ ဃုမီၤနီၤ, မ့ၢ် ကဘၣ်ကဟုးလီၤကဒီးလီၤဒီပုၢ်ဝဲၢ် ခဲခဲအံၤဒုးပဟဲက့ၤထီၣ်ဟုးလၢ တၢ်ဖီခိၣ်တပၤနီၤ, မ့ၢ် ဟုးထီၣ်ဟုးထီၣ်ဘျီက့ၤကွၢ်ဘၣ်တကိးလိာ်ဒီးပစၢ်နီၤဒီပုၢ်ဝဲၢ်, ကဘၣ်ကဟုးလီၤခဲဒုး လီၤတံၢ်ကျးခုပၢ်, မ့ၢ်ယထံၣ်ညၣ်ကံၣ်, မ့ၢ်အကံၣ်လၢထံယီၤမး, အိၣ်ခုပၢ် ဘၣ်လီၤ, အိၣ်အိၣ်ခုပၢ်, ညၣ်ဂုၢ်အီၤ, ခုဘၣ်ဒီးဘၣ်ညၣ်ဂုၢ်ဘိဒီးဖဲ ညၣ်ဂုၢ်ဘိလံတဆံးက့ဘၣ်, မ့ၢ် ဖးန့ၣ် ဖးန့ၣ်ခုဘၣ်, မ့ၢ်ညၣ်ဃၣ်ဃၢဘိခံဘိယဲ, မ့ၢ် မုာ်ဘၣ်လၢနီၢ်ကသ့ၣ်မဲာ်သၣ်လၢ အဝဲကဲဘုးတၢ်နီၤ, မ့ၢ် ထံဆါလီၤ ဒီပုၢ်ဝဲၢ်ညၣ်တခီဖိဘျုးဘိနီၤ, မ့ၢ် ညၣ်တခီဖိ, ညၣ်တခီဖိ, ညၣ်တခီဖိအုၣ်ချ့မး, မ့ၢ်ဧါခုဘၣ်, လီၤတံၢ်ကျး, ကဲ ဒီပုၢ်ဝဲၢ်ပကဃဲဆိဒံး ဘျီဒုးပလဲၤထီၣ်ဟုးဘၣ်တကိးလၢထးနီၤ, ဘၣ်တအးဘၣ်တဝီညါ ဘၣ်တၢ်တၢ်ကါအံၤလီၤ, မ့ၢ် ကဲ ဒီပုၢ်ဝဲၢ် ပကယၤလံနီၤ, မ့ၢ် ညၣ်ကံၣ် ညၣ်ကံၣ်ကံၣ်ဒီး ကပှၤကဟဲဟုးဝဲဒၣ်လၢ ထံ ယီၤတစဲးနီၤဒီပုၢ်ဝဲၢ်, ဝါ တၢ်ဘၣ်ကစံးဝဲယဲၢ်ကဘၣ်, တၢ်အၢၣ်နီၤ တၢ်မ့ၢ်တအၢၣ်ဘၣ်ဒီးမုၢ်ကိၢ်လီၤလံဒီပုၢ်ဝဲၢ်ခါဒီး, မ့ၢ် ဃုအီၣ်ညၣ်မုာ်မး ဒီပုၢ်ဝဲၢ် ဃုအီၣ်ဘၣ်တကိးညၣ်နီၤ, လူထံနံၤနီၤ, ဘၣ် ဝါ ဝါ န့ၣ်ဒီးလံအကဘၣ်, တံကျး လီၤတံကျး ဒီပုၢ်ဝဲၢ်, ဒီပုၢ်ဝဲၢ်ကွၢ်လံ, ဝါ, လီၤတံကျးနီၤ, အဘိသွါက့လီၤ, ထံယီၤန့ၣ် အဘိသွါနီၤ, ဝါ, ဒီပုၢ်ဝဲၢ်အံၤနီၤ, ဘၣ်သိလၣ်, ဝါ, ညၣ်မနုၤလီၤ ညၣ်တခီ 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 ညၣ်တခီဒီပုၢ်ဝဲၢ်, အူအူ, စိဒီးညၣ်စုအူအူ, လီၤတံကျး, ဒီပုၢ်ဝဲၢ် ဖးန့ၣ် ဖးန့ၣ် ဖးန့ၣ်, ဃုအီၣ်တကိးမုာ်မး ဃုအီၣ်ဘၣ်တကိးဒီပုၢ်ဝဲၢ်, မ့ၢ်, တၢ်မ့ၢ်ကဖီ, ပှၤဒ်အဝဲထဲလီၤဃဲတနီၤန့ၣ်လီၤဃဲ, မ့ၢ်, ဃဲဆိဒ်နီၤဒီပုၢ်ဝဲၢ်နီၤ, မ့ၢ်, ကွၢ်ကွၢ်န့ၣ်ပှဲၤဘိပှဲၤဘိနီၤ, မ့ၢ်, ကဲဒီပုၢ်ဝဲၢ်နီၤ, တၢ်တဝီဒုးဖးန့ၣ်လီၤနီၤ, မ့ၢ်, ပှဲၤဝီပှဲၤဝီလံဒီးတနီၤနၤဘၣ်ဒံး, တၢ်တဝီဒုးလီၤတံကျးဒီပုၢ်ဝဲၢ်, ညၣ်ဘိဒုးဘိသွါယ့လီၤ, သွါယ့လီၤနီၤ ဃုမိၢ်နီၤ, ညၣ်စုညၣ်ဒီးအမျိုးစိယ့လီၤ, မျိုးစိယ့လီၤ, မ့ၢ်, လီၤတံလီၤ, လီၤတံ, ကဲပတတဲဘၣ် ပကလဲၤထီၣ်ဟုၣ်ဘၣ်တကိးလၢထးတစဲးဒီးနီၤ, မ့ၢ်, ကဲဒီပုၢ်ဝဲၢ်, ပကယါဒီးလီၤ ပကယါဒီးလီၤ, ပကယါန့ၣ် ထံယီၤကဲကဲနီၤ, ယါယါ, ညၣ်အိၣ်အါကဲနီၤ, မ့ၢ်, တဝီတဝီဒုးကံၣ်လဲၤလဲၤလီၤနီၤ. ကဘၣ်တဲကဟုၣ်န့ၣ်လၢထံယီၤစဲးနီၤဒီပုၢ်ဝဲၢ်, ကဘၣ်တကိးနီၤ, အဃုအီၣ်ဘၣ်တကိးညၣ်မုာ်မးဒီပုၢ်ဝဲၢ်, ဘၣ်ဒီးဃုဘၣ် မ့ၢ်အိၣ်ဒုးဘၣ်လၢာ်လံ. လီၤတံၢ်ဧါ ဃုဘၣ်, ဝါ, ဝါ, ညၣ်ဝါ ညၣ်ဝါ ဝ့ၢ် ဝ့ၢ် ဖးန့ၣ် ဖးန့ၣ်, လီၤတံၢ်ကျါ လီၤတံၢ်ကျါ က့ၤၡါလီၤဒီပုၢ်ဝဲၢ်ဧၢ, လၢပှၤခီ ကွဲးမၤစဲး, မၤဖီထီၣ်ကလီၤ ဘၣ်လံဒီပုၢ်ဝဲၢ် က့ၤကွၢ်ဘၣ်တကိးလၢခိခိၣ်နီၤ တၢ်ဝီညါ ယဖီထီၣ်ကြီလီၤလၢဘိဖးဒိၣ်, က့ၤကွၢ်ဘၣ်တကိးလၢခိခိၣ်. ညၣ်ဘိကွၢ်ဂ့ၤ ဒီပုၢ်ဝဲၢ် တဘိဘိနီၤ, ညၣ်ဂီၢ်ဒိၣ်စဲး, စှၤတၢ်ဝဲဃုဘၣ်, ဘၣ်ဒ်ညၣ်ဝါဒီးဝဲညါ, မ့ၢ်ဧါ, လဲၤလဲၤဒီပုၢ်ဝဲၢ်, က့ၤဆါလီၤဒၣ်မ့ၢ်, ဃုာ်ဒီးပှၤခီကွဲးဒီးမၤစဲး, ဘၣ်ဘျုးဘှဲ, လိၣ်ဘၣ်, ညၣ်ဝါ, ညၣ်တခီဖးဒိၣ်, ဝါ, တကးအံၤဘၣ်နီၤ အိၣ်ဒံးတၢ်ဖီလာ်အံၤ, ဒီဒူၣ်, ညၣ်လဲၤလဲၤလီၤ, န့ၣ်ဒီပုၢ်ဝဲၢ်, လီၤတံၢ်ကျါလီၤအံၤ, န့ၣ်န့ၣ် ဒီဒူၣ်, ဒီဒူၣ်ယဲၢ်ဘၣ်နီၤ, ကဲ, လီၤတံၢ်ကျါလီၤဒီပုၢ်ဝဲၢ်, အိၣ်လၢတၢ်တီၤလိၤယဲၢ်အီၤ, ညၣ်ဝါ ညၣ်ဝါ, ညၣ်ဝါဖိ, ညၣ်ဝါအိၣ်လၢတၢ်တီၤလိၤနီၤဒီပုၢ်ဝဲၢ်, အူအူ, ထံဆါလီၤဃုဘၣ်ဧၢ, ထံဆါဝဲ, ကွၢ်ဂ့ၤ ကွၢ်ဂ့ၤ ဒီပုၢ်ဝဲၢ်, ညၣ်ဘိသွါတစဲး, လီၤတံၢ်ကျါလီၤ, လီၤတံၢ်ကျါ ကဲပကဃဲထံၣ်ဒီပုၢ်ဝဲၢ်ဘျီ ကွၢ်ဘၣ်တကိးဝဲဒ်တဝီညါ, မ့ၢ်, ဖးအါယါနီၤ, မ့ၢ်, ကဲဒီပုၢ်ဝဲၢ်နီၤ, တဝီညါ ဘၣ်တၢ်တလိၤနီၤ, လီၤတံၢ်ကျါလီၤဒီပုၢ်ဝဲၢ်, ဖးန့ၣ်လီၤ, ဒီပုၢ်ဝဲၢ်, တၢ်တဝီညါဒီးကွၢ်ဂ့ၤက့ၤလီၤဒီပုၢ်ဝဲၢ်, ညၣ်ဝါဖိကျါဘၣ်သးခုဖဲညါဒီပုၢ်ဝဲၢ်, လီၤတံၢ်မး ဒီးဘၣ်လၢထိးအံၣ်ကီၢ်ကျါသးလၢ ဒီပုၢ်ဝဲၢ်, ကွၢ်ဂ့ၤမး, ထိးအံၣ်ကီၢ်ကျါမ့ၢ်ဘၣ်ပှၤန့ၣ်, ဃုအီၣ်ညၣ်မုာ်မး, ဃုအီၣ်ညၣ်မုာ်တပှၢ်ဃုမုာ်, မ့ၢ်, ဒီပုၢ်ဝဲၢ် ဃုအီၣ်ဘၣ်တကိးမုာ်မး ဃုအီၣ်ဘၣ်တကိးဘၣ်ဘၣ်မုာ်ဂၤ, မ့ၢ်, နညါဒုးဟးဒိကွၢ်ဒီပုၢ်ဝဲၢ်ဘူးတစဲးနီၤ, မ့ၢ်, ဟဲခီကီးထံန့ၢ်ကါ, မ့ၢ်, အိၣ်တနံၤန့ၣ် ခီကီးထံတန့ၢ်လၢၤဘၣ် ထံဒိၣ်ကလၢစဲး မၤသးအံၤထံလီၤတစဲးဖိ, မ့ၢ်, နာ်က့ဒုးထံဒုးဖးယီၤထံဖးဆူဒံး, မ့ၢ်, နီၤဃုမုာ်နီၤ, ကဲပတတဲအါဘၣ် ပကဟုၣ်ဘၣ်တကိးဒီးလၢဘၣ်နီၤဒီပုၢ်ဝဲၢ်နီၤ, မ့ၢ်, ကဲဒီပုၢ်ဝဲၢ် တဝီညါနီၢ်ခုပၢ်တဲကဟုၣ်လီၤက့ၤလၢနီၣ်ကျါနီၤ, လၢထံနံၤလီၤနီၤဒီပုၢ်ဝဲၢ်, ဝါ, ကလါဂ့ၤမး ဒီပုၢ်ဝဲၢ်, ထံဆါလီၤနီၢ်ခုပၢ် ဘၣ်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 , မ့ၢ်, မ့ၢ်, ဝံၤဝံၤ, ဘၣ်ထံပ့ၢ်ဟီနီၤဘိဒ်လဲၣ်, ထိးအံၣ်ကီၢ်ကျါဘၣ်မးမး, ဘၣ်ဘၣ်ဘၣ် ညၣ်ဖိပြံဘၣ်, ဘၣ်နီၤဘၣ်ဒီး, အလီၤတံၢ်လံ, ဒီးလံတဝီဖိ ဝါတလး ဝါတလး, လီၤတံၢ်ကျါဒီး, ဒီပုၢ်ဝဲၢ်နီၤ, ဝါ, ညၣ်ဖိပြံဖိပြီကွၢ်ဂ့ၤမး ဒီပုၢ်ဝဲၢ်, ကွၢ်ဂ့ၤမး ဝါတလးနီၤ, ဟုၣ်ထံနံၤဒုးဘၣ်ညၣ်ဖိပြံစဲးနီၤ, မ့ၢ်, သွါထီၣ်ဘိခံဘိယဲ ဒီပုၢ်ဝဲၢ်, ဖးန့ၣ်လီၤ, ဖးန့ၢ် ဖးန့ၢ် ဖးန့ၢ်, အဘိဒုးဘိအါမး, မ့ၢ်, ကွၢ်ဂ့ၤမးဒီပုၢ်ဝဲၢ် လီၤတံၢ်ကျါလီၤ, ညါစုဖိန့ၣ် ဘၣ်ကိးဝီၤဒဲးလဲၣ်နီၤ, ဘၣ်ကိးဝီၤလီၤ ကွၢ်လၢညါထီၣ်အံၤကီၢ်လဲၣ်, ဘၣ်ကိးဝီၤက့လီၤ, ကဲ ပတတဲဘၣ် ပကဃဲဆိဒ်ဒီပုၢ်ဝဲၢ်နီၤ, မ့ၢ်, ဃဲလီၤဒီးပကလဲၤဟုးဘၣ်တကိးဒီးလၢထးကဲးနီၤ, မ့ၢ်, ကဲ ဒီပုၢ်ဝဲၢ် ကလဲၤယၤဒီးလီၤနီၤ, မ့ၢ်, ကွၢ်ထံဒီးကွၢ်ဂ့ၤနၤနီၤ, မ့ၢ် ကွၢ်ဂ့ၤ, ထံနံၤလီၤ ကယၤဝဲထံနံၤဒီးလီၤနီၤ, မ့ၢ် ကလါတက့ၢ်လီၤဃုဘၣ်, ကဲ ပတမၤအါလၢၤဘၣ်မး, ကဲတကလါဘၣ်ဒီပုၢ်ဝဲၢ်, မၤဘၣ်ဘိဘိဒံး ဘၣ်ဃုဘၣ်, ညၣ်ဖိပြံန့ၣ်ဘၣ်, ဘၣ်ဝီဘိခံဘိဘိခံဘိ, လီၤတံၢ်ကျါနီၤ သုမိၢ်မ့ၢ်ကလါဘၣ်ဖးန့ၣ်, ထံနံၤလၢခညါထီနၤ, မ့ၢ်, ထံဆါလီၤ, ဘၣ်ဒီဒူၣ်, ဒီပုၢ်ဝဲၢ်နကွၢ်ကွၢ်န့ၣ်, ဝါ, ဘၣ်အါတဟီဒီး, လီၤတံၢ်ကျါဒီး, ဝါ ထံဆါလီၤ လီၤတံၢ်ကျါလီၤဒီပုၢ်ဝဲၢ်, တကလါဘၣ်ဟီ, ညၣ်ဖိပြံနၢၤ နၢၤ, တကလါဘၣ်မးဖးန့ၣ်နီၤ, လၢဟဲအိၣ်ဖှိၣ်အက့ၤစံၣ်လီၤကဒါဘျုးဘိလံဃုဘၣ်, ညၣ်ဘီဒံးဒီး, အီၣ်ဝံၤက့ၤ, လီၤတံၢ်ကျါလီၤဒီပုၢ်ဝဲၢ်နီၤ, တၢ်တဝီညါဖးန့ၣ်လီၤ, ဖးန့ၣ်, န့ၣ်ဟီဒ်န့ၣ် ပဟုးပှၤတကလါဘၣ်နီၤ, ကလါတက့ၢ်သ့ၣ်န့ၣ်အဂ့ၤမး, ကီးဒီးလၢခဲကိးဒီပုၢ်ဝဲၢ်, မ့ၢ် ပကဃဲဆိဒီးပျၢ်ဒီးနီၤ, မ့ၢ်, ကွၢ်ဂ့ၤယၤနီၤ, ကွၢ်ဂ့ၤ ကွၢ်ဂ့ၤ တၢ်တဝီညါ လီၤတံၢ်ကျါလီၤ အအိၣ်ဖှိၣ်ဘၣ်ဒီး, ညၣ်ဖိပြံအိၣ်ဖှိၣ်ဒီး, ညၣ်ဖိပြံထီၣ်မး, ညၣ်ဖိပြံထီၣ်, မ့ၢ်, ဃုမ့ၢ်မုၢ်ဒုးအီၣ်ဘၣ် အီၣ်ဘၣ် အီၣ်ဘၣ်, တနံၤညါဒီးအီၣ်ဘၣ်မုာ်မုာ်, ဖးန့ၣ်လီၤ, ဖးန့ၣ်, သးခု သးခုမး ဃုအီၣ်မုာ်မး, ဒီပုၢ်ဒီဝဲၢ်, ဃုအီၣ်မုာ်ကတၢၢ် ဃုအီၣ်ဒီးကၠီဒိၣ်တၢ်ဂ့ၤယဲဘျီဒီး, လီၤဘှံးက့ဘၣ်, လီၤဘှံးန့ၣ်ဘၣ် လီၤဘှံးန့ၣ်ဘၣ်, မ့ၢ်, တၢ်လၢပှၤဒိၣ်တၢ်ဂ့ၤမ့ၢ်နပိာ်ခံနသးတလီၤဘှံး, မ့ၢ်, တဲမ့ၢ်နဆိကမိၣ်နပိာ်ကထံးခံယၤလီၤ နဘၣ်ဟးပိာ်ဝဲဝါ, မ့ၢ်ယဟဲနီၢ်ခုမိၢ်ပဒုးတၢ်လံဒီပုၢ်ဝဲၢ်, တဲအဲၣ်ဒိးကထံးဘၣ်ပိာ်ကထံးခံဝဲဝါလီၤ, အဆိကမိၣ်ယၤလၢကထံးမးလၢညါန့ၣ် ယၤန့ၣ် ယဖိသၣ်ခွါခါန့ၣ် ဒိၣ်တၢ်ပိာ်ခွါစ့မး, ကဲယဒိၣ်တၢ်လီၤဃာ် Korea မး, ယဒိၣ်တၢ်ပိာ်ခွါတစ့ယဘျီဒီး, ယဟးကူတဘျီခံဖးယံၤတဘ့ၣ်တဆ့ကၤဝါဝါတဘ့ၣ်ဖးန့ၣ်အီၤ, မုၣ်ကနီၤထံၣ်ယၤကွၢ်ယၤဂ့ၤတပှၢ်, အဝဲဒၣ်မ့ၢ်သးဒ်ဖျီၣ်ခံဆ့ကၤဒိၣ်တဘ့ၣ်ယဲလီၤနီၤ, ခီခီဒ်တဘ့ၣ်လီၢ်လီၤလီၤမ့ၢ်အခုမိၢ်ထံၣ်, မ့ၢ်လံ တဘ့ၣ်လီၢ်လီၤ လီၤနသ့ၣ်တၢ်လၢကထံးမ့ၢ်ဟးကၤဝဲဒ်သိး, နီၢ်ခုမိၢ်ဆိကမိၣ်ဒၣ်ကဲဒ်သိးကထံးမ့ၢ်ကၤတဘ့ၣ်လီၢ်လီၤနသ့ၣ်, အဝဲလၢစ့မး, လီၤတံၢ်ကျါလီၤယၤ, လီၤတံၢ်ကျါ ဘျီအဲၣ်ဘၣ်ဘျီမၤသးဒ်လီၤခုမိၢ်, ကထံးလၢထံးကုတသ့ဒံးဘၣ်မ့ၢ်ဧါ, မ့ၢ်လံ, က့အီၤတအိၣ်ယဲဘၣ်, လီၤတံၢ်လီၤဒီး, ဒီးဝဲပကဃဲဆိဝဲယါ, မ့ၢ်, ကွၢ်ဘၣ်တကိးလၢဃဲဘ့ၣ်ဝံၤလီၤတၢ်တဝီယါ, မုၢ်ကီၢ်တဝီဒုးကွၢ်ဂ့ၤမးယဲလီၤ, ကွၢ်ဂ့ၤမးမုၢ်ကီၢ်ဝီန့ၣ်, တၢ်ပနီၣ်ဟ့ၣ်ကွၢ်ဒီပုၢ်ဝဲၢ်ဃဲဝံၤ, တၢ်ဝီညါခီၣ်တုၤလၢပဃဲမ့ၢ်လီၤကွၢ်ဘၣ်တကိးဘျး, လီၤမးပကလဲၤဟုးဘၣ်တကိးဒီးနီၤ, ကဲဒီပုၢ်ဝဲၢ်တဝီညါဒုးဘၣ်ပှဲၤပှဲၤအံၤနီၤ, အဝဲပှဲၤသီၣ်မုၢ်ကီၢ်တဝီန့ၣ်, တၢ်မ့ၢ်မုၢ်ကီၢ်တဝီသွါ, မ့ၢ်တၢ်ဝီယါပြံကဲးနီၤဒီပုၢ်ဝဲၢ်, ပတဲတဲဘၣ်ပကထၢလီၤပလဲၤဟုးဘၣ်တကိးဒီးဟီဒီပုၢ်ဝဲၢ်နီၤ, မ့ၢ်, ကဲဒီပုၢ်ဝဲၢ်, ပကယၤလၢကၢ်ဖဲသးန့ၣ်နီၤ, မ့ၢ်, ကၢ်အိၣ်ဖဲန့ၣ်နီၤ, မ့ၢ်, ဟဲက့ၤ, မ့ၢ်ဟဲက့ၤထီၣ်ဟုးပှၤတုၤလၢတၢ်လံဒီပုၢ်ဝဲၢ်, တုၤလၢပတၢ်လီၢ်တၢ်လံနီၤ, ဝါ, ကလါဂ့ၤမးကဘၣ်, ကဘၣ်ဒီးနတၢ်မးတၢ်န့ၣ်, ပမၤဒ်လၢကလါကွၢ်လၢ ခီၣ်သၣ်ဝဲဖျၢၣ်လဲၣ် နကတၢၢ်ကိးဖျၢၣ်န့ၣ်, ကွၢ်ဘၣ်တကိးဒီပုၢ်ဝဲၢ် ခုဘၣ်တဲဒၣ်, လၢကလါကွၢ်လီၤနီၤ တၢ်တဝီန့ၣ်, ကလါဒ်ကလါလီၤတံၢ်, ဘၣ်ကွၢ်ကဘၣ်, ဘၣ်ကမ့ၢ်လီၤကျါ, ကမ့ၢ်လီၤကျါ န့ၣ်ဘၣ် အိၣ်ဒီးစု, ပှဲၤထီၣ်လံ ဒီပုၢ်ဝဲၢ်, ညၣ်ဖိပြံဖိပြီ, လီၤတံၢ်, ဖးန့ၣ်လီၤ, ဝါ, ကွၢ်ဂ့ၤ ကွၢ်ဂ့ၤ, လီၤတံၢ်ကျးကဒီးလံဒီပုၢ်ဝဲၢ်, တဝီတဝီဒုးဖးန့ၣ်လီၤ, တဝီတဝီဒုး, ကွၢ်ဂ့ၤ, ဘၣ်တၢ်န့ၣ်ဘၣ်ခုဘၣ်, အပြံဒိၣ်နီၤ, ကဲ ပကတရံးကွၢ်လဲၣ်ဒီပုၢ်ဝဲၢ်ဝါပၢ်, ဖးန့ၣ်လီၤ, ညၣ်ဖိပြံနီၤ, ဝီဃီဒီးဝီဃီဒုးနီၤ, မ့ၢ်, တံၢ်ကျးလီၤနီၤ, မ့ၢ်, လီၤတံၢ်ကျးဒီပုၢ်ဝဲၢ်, တ့တီၤပာ် ညၣ်ဖိပြံ, မ့ၢ်, ကဲပကဃဲဒီးဃီနီၤ, မ့ၢ်, ဃဲမ့ၢ်ဝံၤမးပကွၢ်ဘၣ်တကိးပှၤ, မ့ၢ်, လီၤဒုးပကထီၣ်ဟုၣ်ဒီးတထံၣ်ခံထံၣ်လီၤဒုးပကကွၢ်ဘၣ်တကိးလၢပစၢ်နီၤ, ကဲဒီပုၢ်ဝဲၢ်နီၤ တၢ်မုၢ်ကီၢ်တဝီဒုးဖးန့ၣ်နီၤ ညၣ်ဘီဒံးဖိလဲၣ်လဲၣ်နီၤ, ဘၣ်တကၠီၣ်ဖိလိၤလံဒီး, မ့ၢ်, ညၣ်ဘီဒံးပြံကဒံလီၤ, ပြံကဒံလီၤ, နၢနၢ, နၢနၢလီၤ, မ့ၢ်, ဝဲပကလဲၤထီၣ်ဟုၣ်ဘၣ်တကိးဒီးလၢတၢ်ဖီခိၣ်နီတထံၣ်ခံထံၣ်ဘျီကဲဘျီပကကွၢ်ပစၢ်ဃီနီၤ, ယကွၢ်စၢ်မ့ၢ်ဝံၤဘျီဒီး ကဃဲထူၣ်ဘျဲၣ်ဘျီဒီး ကဝီၤတံၢ်စၢ်တဝီ, လၢဝဲခိၣ်ကဝီၤတံၢ်တဝီလီၤ ဖီထီၣ်ဘၣ်တကိးဘျီကဲလီၤနီၤ ခမနီၤ, ဘၣ်ဒီးအီၤလံနီၤ, ဘၣ်ဒီးအီၤ, ဘၣ်ဒီးအီၤဒုးအီၣ်လၢၤဘၣ်, အီၤဒုးအီၣ်လၢၤဘၣ်, ဒီပုၢ်ဝဲၢ် ကွၢ်ပညၣ်ဖိ ပဟုးပှၢ်တဂီၤညါ ဘၣ်ဆိၣ်ဂ့ၤဆိၣ်ဝါဒီပုၢ်ဝဲၢ်, ဖးန့ၣ်လီၤနီၤ ခမနီၤ, အိၣ်ခံကံလိၤလံဒီး, ဒီပုၢ်ဝဲၢ်ကွၢ်လံ, ညါနၢၤဂ့ၤမး, ဒီးဒူက့လီၤနီၤ, ပာ်လၢကုပူၤကတအုက့ဘၣ် ဒီပုၢ်ဝဲၢ်တံၢ်ကျါ, စီၤစံဒံလီၤဒီပုၢ်ဝဲၢ်, မ့ၢ်နီၤ ဒီးတၢ်ကိၢ်က့ဘၣ်ဒံးဧါ, ကဲပတတဲဘၣ် ပကထၢထီၣ်ဆိပညၣ်လီၤ လဲၤဟုးဘၣ်တကိးဒီးဟီဒီပုၢ်ဝဲၢ်နီၤ, မ့ၢ် ကဲ ဒီပုၢ်ဝဲၢ် ကယါတၢ်လီၤနီၤ, မ့ၢ် တၢ်တထီၣ်လၢတၢ်မ့ၢ်လဲၤခီလံမ့ၢ်အဃိ, မ့ၢ်အံၤ ကယၤတဘၣ်ဘၣ် ကဘၣ် ကန့ၣ်လီၤနီၤ ဒီပုၢ်ဝဲၢ်, မ့ၢ် ကန့ၣ်ကလဲၤလဲၤလီၤ, ဃုအီၣ်ညၣ်ဖိပြံနီၤ ဒီပုၢ်ဝဲၢ်, မ့ၢ် ညၣ်ဖိပြံသ့ၣ် ဝံၤဝံၤလီၤ, ဝံၤလီၤ တ့ကျးနီၤ, တ့ကျး, ဖိပြံဒီးဝံၤတၢ်ဒိၣ်ဒီးဝံၤလီၤ ဒီပုၢ်ဝဲၢ်, မ့ၢ် ဝဲလၢကန့ၢ်လီၤနီၤ, မ့ၢ် မ့မ့ၢ်န့ၣ်ပသးခုလံ, သးခုမး ဃုအီၣ်မုာ်မး ဒီပုၢ်ဝဲၢ်, မ့ၢ်တၢ်ဘၣ်နီတမံၤဘၣ်, တထံၣ်တၢ်ပ့ၤနီတမံၤနီၤ, တၢ်ဝီညါ, ဘၣ်မုာ်နီၤ, ဘၣ်, လီၤတံၢ်ကျါဒီး, ဒီဒူဒီဒူ, ဝဲလီၤတံၢ်ဒီးလံနီၤ, လီၤတံၢ်ကဒီးလံ, ဖးန့ၢ်ဒီးလံ ဒီပုၢ်ဝဲၢ်, ဖးန့ၢ်ကဒီးလံ ဒီပုၢ်ဝဲၢ်, ကဲပဟုးဒၣ်ထံၣ်ဝံၤဘျီဒုး ကဃဲၣ်ဆိလီၤဘျီ ယကလဲၤဟုးတီၤလိာ်တထံၣ်ဒီးဘျီ ပကဟဲက့ၤဃဲၣ်ဃုာ်လီၤနီၤ ဃုမ မ့ၢ်, ဒီပုၢ်ဝဲၢ်, အိၣ်, ကွၢ်ဂ့ၤ ကွၢ်ဂ့ၤ, ကွၢ်ဂ့ၤ ဒီပုၢ်ဝဲၢ်န့ၣ်ကွၢ်, လီၤတံၢ်ကျါ, ထံဆးလီၤနီၤ ဃုမနီၤ, ကဲပကဃဲၣ်ဆိဒ်ဒီပုၢ်ဝဲၢ် ဘျီပကလဲၤဟုးဘၣ်တကိးဒီးတထံၣ်, ဘျီပကဟဲက့ၤဃဲၣ်ဃုာ်လီၤ ပကွၢ်ကွၢ်နီၤ, န့ၣ်ဖးအါယါနီၤ, မ့ၢ်, ကမၤဃုခံထံၣ်နီၤ, မ့ၢ်, ဒီပုၢ်ဝဲၢ်နီၤ, ကဒီးဃဲၣ်လီၤဝံၤလံနီၤ, မ့ၢ်, ကဟုးဒီးနီတဝီဒီး, ဟုးက့ၤတဝီလီၤနီၤ ဃုမနီၤ, မ့ၢ်, ကဲလီၤနီၤ, ကဲ ဟုးဘၣ်, ကွၢ်ကၢ်လီၤ ကဝီၤတ့ၢ်ကၢ်လီၤနီၤ, မ့ၢ် ဝါ, ကလၢ်လီၤတံၢ်ကျါခုဘၣ်, ကလၢ်ဂ့ၤမး, ဘၣ်ဘၣ်စှၤနီၤ, မ့ၢ်, ဘျီဒုးပက ကွၢ်ဘၣ်တကိးဝဲလၢပတၢ်, ကွၢ်တၢ်မ့ၢ်ဝံၤဘျီဒုး, ယကဃဲၣ်ထူၣ်ဖျဲးလၢကဝီၤတ့ၢ်တဝီ, လၢခိၣ်ဒီးယဃဲၣ်ထူၣ်ဖျဲးလၢကဝီၤတ့ၢ်တဝီယၤန့ၣ်လီၤမး, မ့ၢ်, ကလဲၤဝီလီၤန့ၣ် ဃုလၢထံယီၤကဲးမး, ညၣ်ဖိပဒံနီၢ်ဒိၣ်အိၣ်ကဲး, ဘၣ်ဘိခံဘိကၢ်ဒီးတၢ်ဝီညါ, ဘၣ်ခုဘၣ်, ဘၣ်ဘိခံဘိ ဘၣ်ဘိခံဘိက့ၤလီၤနီၤ, အါလါလါ ဘၣ်ဖးဒိၣ်ပဒၣ်, ညၣ်ကမၤ ညၣ်ကမၤ, လီၤတံၢ်, ဘၣ်ဘိခံဘိဝဲလဲၣ် ဘၣ်ဒီဒူၣ်, ဝါ, ဖးန့ၢ်ဒီးလံ, က့ၤစံၣ်လီၤကဒါထံကျါ, ပက့ၤဃဲၣ်ဃုာ်နီၤ ပက့ၤဃဲၣ်ဃုာ်လီၤဒီပုၢ်ဝဲၢ်, မ့ၢ်, မုၢ်ကီၢ်တဝီန့ၣ်နီၤ ဃုမနီၤ, မ့ၢ်, လီၤတံၢ်လီၤနီၤ, လီၤတံၢ် မုၢ်ကီၢ်တဝီသ့ၣ် ဖးန့ၢ်လီၤ, ဖးန့ၢ် ဖးန့ၢ်, တၢ်တဝီညါဒီးဖးန့ၢ်လီၤ, လီၤတံၢ်ကျါလီၤ, တၢ်ဒီးညၣ်ကမၤဘိနီၤ, တၢ်ညၣ်ကမၤခံဘိ, ခံဘိ, လၢဘိဆံးကဲး, လၢဘိဒိနီၤ, လၢမုၢ်ကီၢ်တဝီနီၤ ဒီပုၢ်ဝဲၢ်လီၤ, ပဃဲၣ်ဃုာ်လီၤနီၤ, ဒီပုၢ်ဝဲၢ်, ဟုးလီၢ်ခံကတၢၢ်တဝီနီၤ ကွၢ်ဂ့ၤက့ၤလီၤ, ဖးန့ၢ်, လီၤတံၢ်ကျါလီၤ, လီၤတံၢ်ကျါ, ကဲပကဃဲၣ်ထူၣ်ဖျဲးလီၤဒီပုၢ်ဝဲၢ်, မ့ၢ်, လီၤဒုးကွၢ်ဘၣ်တကိးဝဲန့ၣ် ကဲးဖိယါလီၤ ပကလဲၤကွၢ်ဘၣ်ကိးလၢကၢ်နီၤ, မ့ၢ်, ကဲဒီပုၢ်ဝဲၢ်နီၤ, ဟံၣ်ဝီဂီၢ်နီၤ ဒီပုၢ်ဝဲၢ်နီၤ, မ့ၢ်, ဟံၣ်ဝီဂီၢ် ဖးညါက့ၤ, လီၤတံၢ်ကျါလီၤ, ဖးန့ၢ်လီၤနီၤ, လီၤတံၢ်ကျါ, ဒီပုၢ်ဝဲၢ်, ဒီပုၢ်ဝဲၢ်, ပြံကဒံပြီကဒီးသ့ၣ်ဝံၤလီၤဒီပုၢ်ဝဲၢ်, ဝံၤလီၤတံၢ်ကျါ, ဃုအီၣ်မုာ်ကတၢၢ်, မ့ၢ်, ကဲပတတဲအဘၣ် ပကထၢထီၣ်ဆိဒ်နီၤ ဒီပုၢ်ဝဲၢ်နီၤ, မ့ၢ်, ဘျီဒုးပကလဲၤကွၢ်ဘၣ်ကိးဝဲလၢပကၢ်မး ဘၣ်တဘၣ်သ့ၣ်ညါဘၣ်နီၤ, မ့ၢ်, ဘျီကွၢ်မ့ၢ်ဝံၤဘျီဒုး ယကစၢးတ့ၢ်တၢ်တပၤန့ၣ်ဝံၤဘျီဒုး ယကဃဲၣ်ထူၣ်ဖျဲးလီၤ ယကဝီၤလီၤကၢ်ထံၣ်, လၢခါယကစၢးတ့ၢ်ဒီးဖဲဖဲလီၤ ယကဝီၤလီၤထံၣ်ကၢ်န့ၣ်လီၤ ကဲလီၤနီၤ, ကဲကဘၣ်, ပတတဲလၢၤဘၣ် ပကထၢထီၣ်ဆိပညၣ်ဖိဒ်နီၤ ဒီပုၢ်ဝဲၢ်လီၤ လဲၤကွၢ်ဘၣ်တကိးခဲကိးနီၤ, မ့ၢ်, ကဲဒီပုၢ်ဝဲၢ်နီၤ ခါခါဒီး ပဟုးပှၤဝံၤလံနီၤ ပန့ၢ်ညၣ်လၢဟုးပှၤနီၤ ဒီပုၢ်ဝဲၢ်, ဖးအါနီၤ အိၣ်လၢ 2 ကံလိညါ, ညၣ်လၢပဟုးအီၣ်ပှၤနီၤ, ဟုးအီၣ်ပှၤနီၤ အနီၢ်ဒိၣ်ပှၢ်ဒီပုၢ်ဝဲၢ်နီၤ 2 ကံလိတစံၣ်ဘၣ် ဒီပုၢ်ဝဲၢ်ဒီဒူၣ်နီၤ, ကဲပကလဲၤကွၢ်ဘၣ်တကိးဝဲလၢပကၢ်နီၤ, ပကပာ်လီၤဆိပကုဘၣ်, မ့ၢ်ဘၣ်ပဃဲၣ်နီၤတခါ, ကဲပကကွၢ်ပယီၤသးလၢခီၣ်ထံးနီၤ မ့ၢ်, ဒီးပကမ့ၢ်ဘၣ်ဒီး ပကဃဲၣ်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 ဘျီဒီး အကဲပကဃဲၣ်ထူၣ်ဖျဲးတီၤမီခဲကိးမး, အမ့ၢ်ပကစၢးတ့ၢ်ဘျီပကဝီၤတ့ၢ်တဝီ, လၢခါဒီးပကစၢးတ့ၢ်ဒီးဝီၤတ့ၢ်တဝီ, ခံကုမးနီၤ, တမ့ၢ်လၢဝီၤဃုတခါကီဘၣ်, ဝီၤဃုတခါကီဒီးအယံၤကလဲာ်မး, အဝဲကလီၤဘၣ်ဒီးလၢသ့ၣ်ခိၣ်ထၢၣ်ဒီး, ကွၢ်ကွၢ်လၢမ့ၢ်အံၣ်သ့ၣ်နီၤ မ့ၢ်, ကဲဒီပုၢ်ဝဲၢ်ဘၣ်တဘိလံနီၤ, ခီၣ်ထံးလီၤနီၤ, ညၣ်ဒုးလဲၤဃုဘၣ်, ညၣ်ကီၢ်လဲၤဖိ, ခီၣ်ထံးကလဲၤလဲၤလီၤ, ဝါ, လၢတၢ်ခီၣ်ထံးတဘိ, ညၣ်တဘိ ညၣ်တဘိ, အသံဒံးက့ဘၣ်, ညၣ်ဝါဖိ ညၣ်ဝါဖိ, ထံကျါလီၤ, မ့ၢ်လၢဘၣ်ကၢ်ကျါဒုးနီၢ်ဒိၣ်ဝဲတစဲးဖိလီၤ, ဘၣ်ဒိၣ်ထီၣ်စဲး, ကဲနီၤ မ့ၢ်နီၤ, လီၤတံၢ်ကျါလီၤနီၤ, လီၤတံၢ်ကျါ, ဝါလၢကဘၣ်လီၤနီၤ, ဘၣ်တကိးဝါဒီးခိၣ်ထံး, ဘၣ်တကိးဒီးဝါလၢ လီၤတဲတဘိ, တလီၤတဲမး, ဘၣ်မုာ်နီၤ, ဒီးကၢ်မုၢ်ဆါခါသ့ၣ်ထံဆါလီၤ, ထံဆါလီၤ, ထံဒုးလီၤကဲ, ဒီးကၢ်မုၢ်ဆါခါသ့ၣ်ဘၣ် မုၢ်နၤသ့ၣ်ဘၣ်, မုၢ်နၤဒီး ဒီးမံဒီးနဘၣ်မံခိးမး, အကလီၤဆွံ, ထံမ့ၢ်ဒိၣ်ဟီန့ၣ်နီၤ, ကွၢ်ကၢ်, ခုမိၢ်ခုပၢ်ဒီး လ့တဘိယဲမး, လီၤတံၢ်လီၤဒီပုၢ်ဝဲၢ် ညၣ်ဖိပြံဖိပြိနၢၤနၢၤလီၤ, ညၣ်ကီၢ်လဲၢ်ဖိနီၤ လ့တဘိ, ထံဆါလီၤဝဲ နီၢ်ခုမိၢ်, ဟဲကိးမ့ၢ်ဝီၤတ့ၢ်ဘၣ်နီၤဂၤန့ၣ် ဆိကမိၣ်, ဘၣ်ကဘၣ်, ထီၣ်ကွၢ်ဝဲဘှဲဘှဲမးဒီပုၢ်ဝဲၢ်, ဝံၤလီၤဒီး, ဃဲမ့ၢ်ဝံၤလီၤဒီး, ကဝီၤတ့ၢ်အီၤတဝီမးနီၤ. ကဲနီၤ ဃုမးနီၤ. ကဲ ကဲ ကဲ. လွံၢ်ဘိလံနီၤ ဒီပုၢ်ဝဲၢ်. တၢ်မ့ၢ်အံၤခိၣ် ဘၣ်ညါခံဘိ, ညါစုအီၤ, ခံဘိမ့ၢ်လိၣ်ဃီမ့ၢ်, ဘၣ်ညါစုဒီး ကၠီဒါအဲၣ်လံ ဒီပုၢ်ဝဲၢ်. ဘၣ်ညါဘီဒံးတဘိ ညါစုတဘိ လီၤတံၢ်ကျါ, လီၤတံၢ်ကျါ, ညါစုအဒိၣ်တၢ်ဂ့ၤတပှၢ်, မ့ၢ် အိၣ်ဒၣ်နၢၤနီၤ, အိၣ်ဒၣ်နၢၤ, အိၣ်ဒၣ်နၢၤဘျီဘၣ်တၢ်ဘၢ, ထံဆးလီၤနီၤ ဃုမးနီၤ ဖိပြံဖိပြီနၤ, ဖိပြံဖိပြီသ့အီၣ်ဝံၤကဘၣ်, အီၣ်ဝံၤလီၤတံၢ်ကျါလီၤ, လီၤတံၢ်ကျါ, ဖိပြံလၢ ဝဲန့ၣ် ကယီလါမ့ၢ်အိၣ်ဒီးဖးန့ၣ်, ဖးန့ၣ် ဖးန့ၣ်, နဘၢဝံၤတ့ၢ်, မ့ၢ် မ့ၢ် မ့ၢ်, တၢ်မ့ၢ်ဘၣ်ကယီလါထီၣ်ခါဒံးဘၣ်နီၤ, ဘၣ်သူၣ်လီၤကယီ, ကသူၣ်လီၤဒ်ကပျဲသူၣ်ဘၣ်ဒံးဘၣ်, သုနဘၣ်သံဝဲဒံးဘၣ်, ဘၣ်ဃုာ်တၢ်န့ၣ် ဖိမိၢ်, ကပျဲသံဒ်ခွါချံ, မ့ၢ်ဧါ ကဘၣ်, ဖိမိၢ်မး ဖိမိၢ်, ဖိဘၣ်လၢဖိဆၢ, ဝါ, ဘၣ်ဒီးဘိဒီးလံ ဒီပုၢ်ဝဲၢ်, တနံၤညါဒီး ခီၣ်ထံးန့ၣ်ဒီး ဒိးဟ့ၣ်ကွၢ်ဒီပုၢ်ဒီဝဲၢ် မုၢ်ဂၤတံၢ်, အါယၤစဲး, မ့ၢ် န့ၣ်ဒီးခီၣ်ထံးတန့ၢ်ဒီပုၢ်ဝဲၢ်, မ့ၢ်, ဘၣ်နီၤဒီပုၢ်ဝဲၢ်နီၤ အသွါ, ဘၣ် ဘၣ် သွါထီၣ်, တၢ်တ့လၢဘၣ်စၢ်န့ၣ်ဘျီဒိးဟီၣ်စဲးမး, မ့ၢ်, စၢ်ခါမ့ၢ်စၢ်လၢမဲအံၣ်ကလၢာ်လၢၤဘၣ်, မ့ၢ်, တ့ကျါလီၤနီၤ ဖိမိၢ်နီၤ, တ့ကျါ, ကဲဒီပုၢ်ဝဲၢ်ကဃဲခဲကိာ်နီၤ မ့ၢ်စၢ်, အက့ၤကွၢ်ကွၢ်က့ၤဝဲဒီပုၢ်ဝဲၢ်ဒ်န့ၣ်ပှဲၤဘိပှဲၤဘိနီၤ, ကဲဒီးခဲကိာ်ယၤဖိမိၢ်, မ့ၢ်ခဲထံၣ်ဘ့ၣ်ထံၣ်ဘ့ၣ်ဒီးကယံၤစဲးမးနီၤ, ဘၣ်က့ၤ, ဘၣ်ဘိလီၤဒ်နီၤဒီပုၢ်ဝဲၢ်, ဘိခံဘိ ဟးယဲဘျီဟးလူၤနခံတချုး, မ့ၢ်ဘၣ်တဘိဒီးလံ, ဘၣ်ကဒီးလံ, ဝါ, ညါဝါဖိဝဲဘိ, ဒီးတ့ကျါလီၤ, ဖးန့ၣ် ဖးန့ၣ်, ဘၣ်ဒီးလံတဘိ, ခံဘိ, ဘုတၢ်ခီၣ်ထံးလၢန့ၣ်က့ၤဒီး, ဝါ, ညါစု, ညါစုဘၣ်ကဃဲဆိနီၤ, မ့ၢ်, ညါစုဒီးဘၣ်ဃဲဆိနီၤ, မ့ၢ်, ယကွၢ်ဒီးဘၣ်သးဝဲ, အဒိၣ်တၢ်ဂ့ၤစဲးမး တမၤဘၣ်နီတဘိန့ၣ်ယါ, တၢ်ခိၣ်တၢ်မ့ၢ်အံၤလီၤမၢနီၤ, မ့ၢ်ဟးမ့ၢ်အံၤ, ဘိယဲဒီးဝဲ, ခံဘိနီၤ, ဝါ, ခံဘိ ခံဘိ, လီၤတံၢ်ကျါ ကဘၣ်ဘိဘိဒံးဧါ, ကဘၣ်ဘိဘိဒံးဧါ, ဖဲန့ၣ်ဘၣ်ဘိဘိဒံးဧါ, ဘၣ်လၢၤဘၣ်လီၤ, တၢ်လံ, တၢ်ကလၢတၢ်မ့ၢ်လဲၤဖိလီၤ, မ့ၢ်, မ့ၢ်လဲၤကဲဖိလီၤ, ကဲဖိ, ဘၣ်ဘိဘိ, တၢ်မ့ၢ်လဲၤဘၣ်လီၤ, ဒီးညါဂီၢ်ဒိၣ်ထီၣ်က့ဘၣ်, မ့ၢ် ဘၣ်ဘၣ်ဒီး, မ့ၢ်လဲၤခွဲးတဘၣ်အီၣ်ညါနီတဘိဒံးဘၣ်ဒီးပှဲၤ, ဘၣ်နီတဘိဒံးဘၣ်, မ့ၢ်, နဒိးနဘၣ်မၤစၢၤမ့ၢ်အံၤလီၤဘၣ်ဒီးနီၤ, မၤစၢၤမ့ၢ်အံၤလီၤ, ဘၣ်ဘိ, ဘၣ်နီတဘိလီၤ, ဝါ, အတံၢ်ကျါဒီး, ဘၣ်ဃဲဆိလီၤ, ဘၣ်ဃဲဆိညါဝါမ့ၢ်ဧါ, ညါဝါဖိ, ညါဝါဖိနီၤ, နီတဒိနီၤဒီးပှဲၤ, မ့ၢ်, တံၢ်ကျါ, ဘၣ်စၢၤမ့ၢ်လၢယဲဒီးဂီၢ်သွါစဲးဖိ ကွၢ်ဝဲဘၣ်ကိးဝဲလၢထးမး ဘၣ်ဘိဘိဒံးအနီၤ, မ့ၢ်, မ့ၢ်ဘၣ်ဒီးကကွံာ်ဃီန့ၣ်ခဲကီး, မ့ၢ်, မ့ၢ်ဒ်မ့ၢ်ကွံာ်ဃီဘၣ်ဒီးနခိးကွၢ်န့ၣ် တၢ်လီၢ်မ့ၢ်ကွၢ်နခိးမၤထူဖျဲးန့ၣ်, မ့ၢ်, ဘၣ်ဘိဘိဒံးအနီၤ, တဘၣ်လၢနီတဘိလၢၤဘၣ်, လၢထးတဘိဧါ, အဂ့ၢ်ပျုၢ်ဧါ, ပှၤတဲဘၣ်လၢထးတဘိနီၤဒီးပှဲၤ, ညါဝါဖိယဲလၢ်, ဝါ, လီၤတံၢ်ကျး လီၤတံၢ်ကျးကဘၣ် ဘၣ်ညါဝါဖိနီၤဒီးပှဲၤ, န့ၣ်သးမူကိးဘိန့ၣ်, မ့ၢ်, ဘုးအီၣ်ညါတမီၢ်အံၤနီၤ, ညါဘိဒီးလံ, တမ့ၢ်လဲၤကွဲး ဘၣ်ခံဘိ, လဲၤဘိက့ၤ, ညါကမၤမုာ်တၢ်ဘိ, ညါကမၤဘိ ညါဝါဒီးလီၤ, ညါဝါဒိၣ်တၢ်ဂ့ၤတဘိ, မ့ၢ်ဒီး, ညါဝါမးနီၤ, မ့ၢ်ဒီး, ညါဝါခံဘိဂီၢ်ဂီၢ်, ဝါဒိၣ်တၢ်ဖးဂ့ၤ, ဟံးအီၣ်လီၤ, နခမီနီၤ, မ့ၢ်, ဘၣ်ဘိဘိ, ဘၣ်, ဘၣ်ဒံးဧါ, ခုဘၣ်ဒံးဘၣ်ဒံးနီၤ ဒီပုၢ်ဝဲၢ်, ဘၣ်ခံဘိဧါ, ဝါ, အီ ညါဝါဖိထီၣ်နီၤ, လၢန့ၣ်ဘိယံၤ, မ့ၢ်. လီၤတံၢ်လီၤနီၤ. လီၤတံၢ်လီၤတံၢ်. ဒီးမုၢ်ဆါခါသ့ၣ်ထံဆါလီၤဒီပုၢ်. ထံဆါလီၤ. ညါဝါဖိကဒီးလံနီၤဒီပုၢ်. မ့ၢ်ဟဲဒိးလၢကမ့ၢ်လဲၣ်ခိၣ်ဒီး. မ့ၢ်. ပနီၢ်ကၠီက့ၤလီၤခိၣ်န့ၣ်. ဘၣ်တခါန့ၣ် ညါန့ၣ်သ့ၣ်ဘၣ်န့ၣ်ကမ့ၢ်လဲၣ်. တမ့ၢ်ညါဒိးသ့ၣ်ဘၣ်န့ၣ်. ကဲလီၤ န့ၣ်ဒီးဘိဒီး န့ၣ်ဒီးဘိဒီးလံ. မ့ၢ်. တၢ်ဘိဒိၣ်ကဲးနၤ. မ့ၢ်. ဒိၣ်မးမ့ၢ်ကီးခံဘိကဲး. တံၢ်ကျး ဘိဒီးလံ လီၤတံၢ်ကျး. ဘံဘူဒိၣ် ဂ့ၤမး ဘံဘူဒိၣ်ကဲး တၢ်ဂီၤဒိၣ်ဘိ. ဂီၤဒိၣ်ဟီကဲးဖိနီၤ. မ့ၢ်ဂီၤဒိၣ်ကဲး. ကဲ ဒီပုၢ်ဝဲၢ်သ့ၣ်ညါ ယလၢယလီၤဘၣ်ဒီး. အိၣ်ဒံး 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 လီၤတံၢ်ကျးယဲလီၤ. ဟးန့ၣ်လီၤ ဟးန့ၣ်လီၤ. မ့ၢ်. မ့ၢ်ဘၣ်န့ၣ်သးခုမးနီၤ ဒိၣ်ကဲကဲ. သးခုမး မ့ၢ်ဒီး မ့ၢ်. ဘၣ်ကွံာ်သးမူကီးဖိယဲလီၤ. အအိၣ်လၢတၢ်ခီၣ်ထံးနီၤ. ထံကဲး လၢတၢ်ခီၣ်ထံးနီၤဒီပုၢ်ဝဲၢ်. ညါဝါဖိယဲလီၤနီၤ. ညါဝါလဲၣ်. ဝါဝါဖိလီၤဂာ်ခုပၢ်လီၤနီၤ. လီၤတံၢ်ကျးဒီပုၢ်ဝဲၢ်. မုၢ်ဆဲးလီၤထံကပီၤမးဒီပုၢ်ဝဲၢ်. ထိၣ်ကတြီၤဝဲမး ဒီးမုၢ်ဆဲးဝဲ. မ့ၢ်. ထိၣ်ကတြီၤဝဲမးဒီပုၢ်ဝဲၢ် လီၤဃာ်လီၤသးကဲး. လီၤဂာ်လီၤ. ထံဆး. မ့ၢ်. ဘၣ်ဒဲးခုဘၣ်. အိၣ်တဘိဒံးဧါ. အိၣ်တဘိဒံးနီၤ ခုဘၣ်တဲဒၣ်. ကဲ ပတတဲလၢၤဘၣ်ဒီပုၢ်ဝဲၢ်. မ့ၢ်. ကကဲဖိညါဘိခံဘိဒံး. မ့ၢ်. ဘျီဒီးပကဝီၤတ့ၢ်ဆိလၢဖိဆံးခိၣ်. ဝံၤလၢတၢ်ခိၣ်ဒီးပကဝီၤတ့ၢ်ကဒီး ခဲကိးတဝီနီၤ. မ့ၢ်. ကကဲဆိဒံးနီၤဒီပုၢ်ဝဲၢ်နီၤ. မ့ၢ်. ကဲ ဒီပုၢ်ဒီဝဲၢ် ခါခဲဒုး ခုပၢ်ဃ့အီၣ်ညၣ်ဝံၤလံနီၤဒီပုၢ်ဝဲၢ်. ပၢ်ဃ့အီၣ်ညၣ်လၢကၢ်လိၤဝံၤလံနီၤ. ပဒိးအီၣ်ကၢ်န့ၢ်အီၣ်ညၣ်ဒီးဘိဒုးကွၢ်ဂ့ၤ ဒီပုၢ်ဒီဝဲၢ်. ဘိဘိသွါမးနီၤ. သွါထီၣ်က့လီၤ. ခဲခဲဒုးခုပၢ်ဝီၤဃီၤအကၢ်မ့ၢ်အံၣ်ဃိၣ်လံဒီပုၢ်ဝဲၢ်. ပၢ်ကဝီၤတ့ၢ်ဝဲဒၣ်. ခုပၢ်ဝီၤမ့ၢ်ဝံၤဘျီဒီး ပထုးအီၣ်ကွၢ်ဘၣ်တကိးနီၤဒီပုၢ်ဝဲၢ်. ခီဆိထံဖိနီၤ. ကဲ ဒီပုၢ်ဒီဝဲၢ်, ဝီၤတ့ၢ်ဃီၤဝံၤလံဖီၣ်ထီၣ်လံ. ဘၣ်ဒီးဝဲခိၣ်တဝီၤလၢၤဘၣ်, ဘၣ်ဒီးဒီပုၢ်ဝဲၢ်, ယကဝီၤတဖိဒၣ်တၢ်လီၤ, အဘၣ်သ့ၣ်သ့ၣ်လၢ်လီၤမးဒီး, ညါတဘၣ်ဘၣ်ဒီပုၢ်ဝဲၢ်, ဝဲ, မ့ၢ်ဒီးဟုဘၣ်, ဘၣ်ပှဲၤဘိလီၤခိၣ်မိၢ်န့ၣ်, လၢထံနီဘိဒံးဒီး, ထံနီဘိယၤ, တၢ်မၤတဘၣ်က့ဘၣ်, အဝဲဒၣ်မ့ၢ်လီၤလး, ဘၣ်အံၤသ့ၣ်လၢ်လီၤဒီပုၢ်ဝဲၢ်, နီၤ, ဘၣ်သ့ၣ်လၢ်လဲၤလဲၤလီၤဖုဖုမိၢ်, ဘၣ်ယၤဒီပုၢ်ဝဲၢ်တဝီၤတ့ၢ်လၢၤဘၣ် အဝဲခိၣ်ဒုးဟိဒၣ်တၢ်တခိးလီၤ, မ့ၢ်, ဘၣ်, အီ ထံတဘိ, ခံဘိ, ဘၣ်ခံဘိလီၤ, ပှၤဝီၤလၢၤဘၣ်ဝဲခိၣ်ဒုးဘၣ်, ဝီၤကၢ်ဘၣ်ညါခံဘိဒီပုၢ်ဝဲၢ်, ဝီၤကၢ်ဘၣ်ခံဘိလီၤဒီပုၢ်ဝဲၢ်, မ့ၢ်, ဒီးအီၤဒုးဘၣ်အါဘိဒံး, မ့ၢ်, လီၤခိၣ်မိၢ်နီၤ, မ့ၢ်, ဝီၤတ့ၢ်သ့ၣ်လၢ်သ့ၣ်ဒံးလဲၤလဲၤဒီပုၢ်ဝဲၢ်, ခံဘိလီၤ, ညါဖိခံဘိနီၤ, မ့ၢ်, ဘၣ်ကဘၣ်, ပတတဲအါလၢၤဘၣ်ဒီပုၢ်ဝဲၢ်, ယကထုးထီၣ်လိာ်တၢ်ဝဲခိၣ်လီၤ, မ့ၢ်, ထုးထီၣ်ဝံၤလီၤဒီးပကကဲဃီၤခီၣ်ထံးလီၤ, လၢလၢပကခီၣ်ထံးပကဟုးဘၣ်ပှၤ ဟုးဘၣ်တကိးပှၤတထံၣ်လီၤ, တထံၣ်ဘျီကဲလီၤနီၤခိၣ်မိၢ်နီၤ, ကဲကဘၣ်, တထံၣ်ပကဟုးဘၣ်တကိးတထံၣ်ဘျီဒီးပကကဲဃီၤခီၣ်ထံးလီၤဒီပုၢ်ဝဲၢ်နီၤ, မ့ၢ်, ကဲဒီပုၢ်ဝဲၢ် ထုးထီၣ်ကၢ်ဝံၤလံနီၤ, ယဲဒၣ်တဝီလၢၤဘၣ်, ပှၤတၢ်ဒိးအံၤဒီပုၢ်ဝဲၢ်, တၢ်ကၠူလီၤကၢ်အံၤဒုး, ဖးန့ၣ်နီၤခိၣ်မိၢ်နီၤ, တၢ်ဒိးဘီဘီ ဘီကပလကဒီပုၢ်ဝဲၢ်, ညါဘၣ်တခံဘိယဲၢ်, ဖီထီၣ်ယိယိလီၤ, ဘၣ်ခံဘိနီၤ, ညါကမၤ, လ့တဘိ, ညါကမၤဝဲလၢညါဝါဖိ, ညါဝါဖိ, ခံဘိလီၤတ့ၢ်ကျါလီၤ, ကွၢ်ဆွဲအီၣ်ဝဲဒၣ်နီၤ, ဆွဲအိၣ်ဖဲလီၤ, ညါအိၣ်ဖဲလီၤ, လီၤတ့ၢ်ကျါလီၤ ညါကျါ, ဆွဲကျါ, ကဲပတဲလၢၤဘၣ်တဝဲ ပဃ့ဝံဆိပကၢ် ပဃ့ဝံဆိပညါထံနီၤ, လီၤက့ၤတိၢ်လီၤသးလၢလၢ်တီၤ ပကဟုးဒီးပှၤတထံၣ်, လီၤကဲလီၤနီၤခိၣ်မိၢ်နီၤ, ကဲ, ထုးထီၣ်ကၢ်ဝံၤလံညါဒီး ကယၤတၢ်ကတၢၢ်လီၤနီၤခိၣ်မိၢ်နီၤ, မ့ၢ်, ပကယၤယၤ တ့ၢ်ယၤလၢန့ၣ်လၢဝီၤတၢ်ဒီး, တၢ်ကသးလီၤ ဝါ, လီၤတံၢ်ကျါခုဘၣ်, ကလါဂ့ၤမး, မ့ၢ်, မ့ၢ်, ကွၢ်ဘၣ်တကိးနီၤဒီပုၢ်ဝဲၢ်, ဟုးအီၣ်အံၤပှၤလီၢ်ခံကတၢၢ်တဝီလီၤ, ဘၣ်တီၤ, ဘၣ်ခုဘၣ်, မ့ၢ် ဘၣ်ပှဲၤဖဲလဲၣ်နီၤ တၢ်ကတၢၢ်တဝီဒုဒီပုၢ်ဝဲၢ်, မ့ၢ်, တၢ်တဃူတၢ်တဃာ်ဒံးဘၣ်မး, ဝဲဒီးဒူၣ်, ဝါလီၤတံၢ်ကျါယလီၤခုဘၣ်. တံၢ်ကျါ ပၢ်တညါခုဘိ ဖးန့ၣ်လံနီၤ ပၢ်ယကဲလီၤဒီပုၢ်ဝဲၢ်, တကတၢၢ်တဝဲ, မ့မ့ၢ်ယမိၢ်အီၣ်ဝဲဒၣ်ဘၣ်တတိၢ်ဘဲလံ, နီၢ်သုမိၢ်နီၤ. ညၣ်ဖိလီၤတဲာ်. ညၣ်ဖိလီၤတဲာ်နီၤ, ဘၣ်ဒံးဒီပုၢ်ဝဲၢ်. ဘၣ်ဘိခံဘိဒီး. တံၢ်ကျါလီၤ ညၣ်ဆူၣ်ဖိတဘိခံဘိညါအံၤ, မ့ၢ်ယၤနီၢ်သုမိၢ်, တံၢ်ကျါယၤ. လီၤတံၢ်ကျါ. ညၣ်ဆူၣ်ဖိလ့ၣ်တဘိယဲ သၢဘိညၣ်ဆူၣ်, လွံၢ်ဘိ, ညၣ်ဆူၣ်ဖးန့ၣ်, လီၤတံၢ်ကျါလီၤ ကဲပတတဲဘၣ် ပကဃ့ၢ်ကွံာ်ထံဒီပုၢ်ဝဲၢ် ဃ့ၢ်ဝံၤမးကွၢ်ဘၣ်တကိး, ဘျီဒီးပကက့ၤခီခီထံလီၤနီၤ, ကဲဒီပုၢ်ဝဲၢ်နီၤ ဖဲမုၢ်ကီၢ်ဒီး ပဃ့ၢ်ပညၣ်ဝံၤလံနီၤ ပန့ၢ်တၢ်လိၣ်နီၤ ညၣ်ဆူၣ်ဒီးတဘျုးဘိနီၤဒီပုၢ်ဝဲၢ်. ညၣ်ဆူၣ်ဃုဘိ. ဃုဘိညၣ်, ဖးန့ၣ်နီၤ, လၢယလဲၤကွံာ်ဒီးမုၢ်ကီၢ်တထံၣ်နီၤ ဒီပုၢ်ဝဲၢ် တၢ်မ့ၢ်တန့ၢ်ဒိးဖျါဘၣ်ဘၣ်လဲၤကွံာ်လီၤ. ခုဘၣ်ဒီးသ့ဃၢၤက့ၤစၢ်နီၤဒီပုၢ်ဝဲၢ်. ဆိကမိၣ်ယကလဲၤကွံာ်သ့ဃၢၤပှၢ်တၢ်လဲၣ် မုၢ်ကီၢ်ပှၢ်တၢ်လိၣ်အဝဲကဲ, အဝဲကပ့ၤအါ, လၢတၢ်ဃံတၢ်ဃူအါဘျီလဲၤကွံာ်သ့ဃၢၤဝံၤဒီး, ဘၣ်ကဒီးလံ. ကွံာ်သ့ဃၢၤဒီး ဘၣ်ဒီးတတိၢ်ဘဲဖိ. အိၣ်ဒံးဒီပုၢ်ဝဲၢ်နီၤ. ဘိခံဘိနီၤဒီပုၢ်ဝဲၢ်. လၢဒီပုၢ်ဝဲၢ်န့ၣ်, တံၢ်ကျါလီၤ, လဲၤကွံာ်သ့ဃၢၤက့ၤပှၢ်တၢ်လီၤ, တၢ်မ့ၢ်ကွံာ်သ့ဃၢၤတဘၣ်ဒီးတဃာ်ကအါထီၣ်ဒီးနမၤလီၤစဲး, ဆိကမိၣ်သးအံၤလဲၤကွံာ်လၢထံယီၤဒီး, ထံယီၤလီၤဘၣ်လၢညၣ်တခီ, ညၣ်တခီဖိတပူၤဘိ, ထံဆါလီၤယၤနီၤ. ထံဆါ. လၢညၣ်တဘိလီၤ. လီၤတံၢ်ကျါညၣ်ဒုးလီၤခုဘၣ်. ညၣ်ဘိညၣ်တူၢ်ဒိၣ်, နီၢ်မ့ၢ်ဒိၣ်န့ၣ်, ညၣ်ဘိ, ညၣ်တဘိညၣ်တူၢ်ဒိၣ်ဒီး ညၣ်မတၤလဲၣ်သ့ၣ်ညါဘၣ်, အကိးယၤလဲၤကိးဘၣ်. ညၣ်ဘိန့ၣ်, ညၣ်ဘိညၣ်, ဘိလီၤဂာ်ညၣ်ဝါအီၤဒီး, နီၢ်ထီၣ်. တၢ်မ့ၢ်တၢ်နီၢ်ထီၣ်, မ့ၢ်, ခုပၢ်သ့ဃၢၤပှၤဒုးန့ၣ်ဒီး. ပတတဲအါလၢၤဘၣ်ဒီပုၢ်ဝဲၢ်တပျၢ်ညါ, ပဟုးဒၣ်တၢ်တၢ်ကတၢၢ်တၢ်ထံၣ်လီၤ, လီၤလဲၣ်ဒီပုၢ်ဝဲၢ် ပကွၢ်ဘၣ်တကိးပညၣ်ခဲလၢာ်ဟီနီၤ, ပညၣ်ခဲလၢာ်ခဲကၠီနီၤ, ဒီပုၢ်ဝဲၢ်, ညၣ်ခဲလၢာ်ခဲကၠီဒုးနနတနံၤညါဖးန့ၣ်လီၤ နီၢ်ခိမိၢ်နီၤ, လီၤတံၢ်ကျါဒီပုၢ်ဝဲၢ်ကွၢ်ကွၢ်လံ. ကုအီၣ်ပှၤန့ၣ်အါကဲးဒီပုၢ်ဝဲၢ်, တၢ်မ့ၢ်ဒုးပၢ်ဒီးဘၣ်စၢ်တနီၤ, တံၢ်လီၤနီၤ, အိၣ်ခဲလၢာ်ခဲကၠီဒီး 2 ကံလိဒုးဘျဲၣ်ဒီပုၢ်ဝဲၢ်. ဘျဲၣ်ဘျဲၣ်. ဒီးတၢ်လီၢ်ဒီး ပတၢ်ဒိးတၢ်လၢ် တနံၤညါဃုအီၣ်ကါဝံၤလံနီၤ, လီၤတံၢ်ကျါလီၤနီၢ်ခိမိၢ်နီၤ, ကဲပတတဲအါလၢၤဘၣ်ဒီပုၢ်ဝဲၢ် ပကက့ၤခီခီဆိထံန့ၣ်နီၤ, ဒီးပက့ၤတိလီၤသးထံအီၤလၢ, လၢဟံၣ်လီၤယၤ, ကဲနီၤ ပက့ၤတိလီၤသးထံအီၤလၢဟံၣ်လီၤနီၤဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ တနံၤညါဒုးလဲၤဃုအီၣ်ကါဟဲက့ၤတုၤလၢဟံၣ်လံနၤဒီပုၢ်ဝဲၢ်နီၤ, အဝဲဒုးပဟဲက့ၤခီထံထီၣ်ဘးလၢတဒိးကွၢ်လၢၤဘၣ်ဒီပုၢ်ဝဲၢ်, ပဟဲက့ၤထီၣ်တုၤထံအီၤလၢဟံၣ်လီၤ ပကွၢ်ဘၣ်တကိးက့ၤညါ ပကတဲအီၤတၢ်လၢဟံၣ်လီၤနီၤ ဒီပုၢ်ဝဲၢ်နီၤ ကွၢ်ဘၣ်တကိးလၢပညါနီၤ, ဒီပုၢ်ဝဲၢ်သွါအိၣ်ဆံးအိၣ်နီၤ, လီၤတံၢ်ကျါလီၤ အသွါအိၣ်တနီၤယဲနီၤ ခိမိၢ်နီၤ, ဖးန့ၣ်လီၤနီၤ, ဒီပုၢ်ဝဲၢ် လီၤတံၢ်ကျါလီၤ တနံၤညါသးခုမးနီၤ ခိမိၢ်နီၤ, ပဝဲဒၣ်ဘၣ်တီၤယဲဒီပုၢ်ဝဲၢ် ထံဒုးလီၤကဒီးဖးန့ၣ်လီၤ. မ့ၢ်ဖးန့ၣ်ဒီပုၢ်ဝဲၢ်. ကဲဒီပုၢ်ဝဲၢ်အံၤပညါနီၤ, ပညါဒီးကဘံၣ်တဘ့ၣ်ဖးဒိၣ်နီၤ လၢကဘံၣ်ဖိ, ဝဲဒီးကဘံၣ်ဖးဒိၣ်လီၤ ဒီပုၢ်ဝဲၢ်တနံၤညါဒီး, 3 ကံလိဒုးမ့ၢ်တအိၣ်ဘၣ်ဒီး 2 ကံလိဒုးဘျဲၣ်. ဘျဲၣ်ဘျဲၣ်. နီၢ်ခိမိၢ်နီၤ တၢ်ကျါဒီးလီၤတံၢ်ကျါလီၤနီၤ, ကဲဒီပုၢ်ဝဲၢ် ပကသ့ဝါဆှံဆိန့ၣ် ပဲဆိအံၣ်ခိအံၣ်ခါန့ၣ်နီၤ, ပကသ့ဃၢၤလိာ်ကစၢ်သးကဲးနီၤ, ပတ့အီၣ်ကလဲၣ်ကလီၤ ခိးကွၢ်ကွၢ်တဲလၢပသ့ဝါဆှံမ့ၢ်ဘျီဒီပုၢ်ဝဲၢ်နီၤ, ပတ့အီၣ်ဘၣ်တကိးခဲကိးနီၤ, ကဲဒီပုၢ်ဝဲၢ်နီၤ ခဲခါဒီး အီၣ်လုၢ်ထံဝံၤလံနီၤ, နီၢ်ခိမိၢ်ပဲညါအံၣ်ဝံၤတနီၤလံနီၤ, ဘျီဒီး ညါဒီးဒီဒူၣ်ညါနီၤ ဒီပုၢ်ဝဲၢ်နီၤ တၢ်လိၣ်ဒီးသွါနီၤ တၢ်လိၣ်ဒီးသွါထီၣ်ကဲးနီၤ ခိမိၢ်နီၤ, တံၢ်ကျါလီၤ, ကဲပတတဲအါဘၣ်ဒီပုၢ်ဝဲၢ်, အကဲတၢ်တလိၣ်ပတပၢဘၣ်အံၣ်တဘၣ်နီၤ, ဆိကမိၣ်ဒီးနီၢ်ခိမိၢ်ဒီးယၤဒီးကမၤအီၣ်တၢ်လီၢ်လီၤနီၤ ဒီပုၢ်ဝဲၢ်နီၤ တနံၤညါ, ပကဝ့ၤမူဂ့ၤတိၢ်တစဲးဖိမး, လီၤပကကၠီနီတကၠီဖိလီၤဒီး ပကဖီနီတဖီဖိ ပကမၤအီၣ်သၢခါနီၤ ခိမိၢ်နီၤ, လၢတၢ်တလိၣ်ပဟ့ၣ်လီၤနီၢ်ခုဖုနီၤ, ဘၣ်နီၢ်ခုဖုလဲၤမၤတၢ်ဟဲက့ၤခါယဲလီၤ, ဘျီဒီးတၢ်လိၣ်နီၢ်ခုဖုက့ၤကၠီအဂ့ၢ်ဒၣ်ဝဲအလံၤမုၣ်လံၤခွါဒီး နီၢ်ခုဖံနီၤ ပာ်အုၣ်အီၤကွၢ်လၢမၤအီၣ်ဝဲဒၣ်န့ၣ်, အမ့ၢ်ကၠီဒၣ်ဒီးလံၤအီၣ်သဲးတၢ်လၢ ကၠီကၠီအီၤန့ၣ်မး, ကဲပတတဲအါလၢၤဘၣ်ဒီပုၢ်ဝဲၢ်, တၢ်လိၣ်ကဟ့ၣ်လီၤနီၢ်ခုဖုနီၤ, ဘျီဒီးလၢလိၣ်ဟီဒီးပကစၢ်ကတ့အီၤနီၤ, ပကတ့အီၣ်တၢ်ခံလိၣ်မး, ပကကၠီစဲးဖိ ပကဝ့ၤမူဂ့ၤတိၢ်စဲးဖိ ပကဖီစဲးဖိနီၢ်ခုမိၢ်နီၤ, လီၤကပဲလၢဝဲဆိအံၤဒံးဒီပုၢ်ဝဲၢ်နီၤ ဝံၤလီၤမးပတ့အီၣ်ဘၣ်တကိးနီၤ, ကဲဒီပုၢ်ဝဲၢ်နီၤ ခါခါဒီး ပပဲပညါအံၣ်ဝံၤလံနီၤ နီၢ်ခုမိၢ်နီၤ ပကမၤအီၣ်သၢခါနီၤ ဒီပုၢ်ဝဲၢ်နီၤ ပကဝ့ၤမူဂ့ၤတိၢ်တလီခီဖိ, လီၤပကကၠီတလီခီ, ပကဖီတလီခီနီၢ်ခုမိၢ်နီၤ, လီၤတံၢ်ကျါလီၤယၤနီၢ်ခုမိၢ်, ဒီးတၢ်ဒိးတၢ်လၢ်နီၤ ဒီပုၢ်ဝဲၢ်, ပဒဲးအီၤဒီး ပက့ၤကၠီနီၤ, ဘျီဒီး တၢ်ခါဒိးနီၤ, နနၢၤလီၤတၢ်ဒိးဒီး ဒီပုၢ်ဝဲၢ်တနံၤညါ, ကဲပတတဲအါဘၣ် ပကဖၢလီၤပညၣ်ဖိအီၤနီၤ လၢပကဝ့ၤအီၤလိာ်နီၤ, ပကဆူဘျဲၣ်အီၤနီၤ တၢ်နံၤညါခုမိၢ်, လီၤတံၢ်ကျါလီၤယၤခုမိၢ်, ပဒိးဟီၣ်ပာ်ထံချီလၢမုၢ်ကီးလံ ဒီပုၢ်ဝဲၢ် ထံချီကလၤဘၣ်ဂီၢ်လံ, ကဲဆၢကတီၢ်ခါခါဒီး ပညၣ်ဖိဒီးအမ့ၢ်မံလီၤဒီး ပကဆူဘျဲၣ်အီၤတစဲးဖိ, ခါခါန့ၣ် ပကဆူလီၤဆိလၢမုၢ်ဂံၢ်သံသိနီၢ်ခုမိၢ် တခီညါပတဝဲအီၤဘၣ်နီၤ, မၤအီၣ်ပၠးဘျီမံၤဘျီမံၤနီၢ်ခုမိၢ်, ဘျီဝံၣ်မံၤဘျီဝံၣ်မံၤမး, မၤအီၣ်သံသိဘျီဘျီဝဲမံဘျီဘျီနီၤ, ချီဘဲဘျီဘျီနီၤ, ဝံၤတဂၤတမံၤတဂၤမံၤယဲလီၤ ဒီပုၢ်ဝဲၢ်, နမူနဆၢလီၤ, နီၢ်ခုမိၢ်နီၤ, နံၤညါဒီးအီၣ်ဘၣ်တကိးမ့ၢ်ဒီးလၢဒၢးနီၤ ဒီပုၢ်ဝဲၢ်နီၤ, ဝဲဒၣ်ဒီး ခီညါဒီးတၢ်အၢထီၣ်ခံကွံာ်ဒီးလံ, တၢ်အၢထီၣ်ခံကွံာ်ဒီးလံ မူခိၣ်မ့ၢ်စူၤဒီးလဲၤလ့ဒ့ဒီးလီၤနီၢ်ခုမိၢ်နီၤ, မ့ၢ်လဲၤဒ်ခီညါန့ၣ် ကလဲၤဘီခံမ့ၢ်ယါမး, လဲၤ, မ့မ့ၢ်လၢဘီခံန့ၣ် ဒိကွၢ်အါယၤစဲးမး, မ့ၢ်, တဲပဆူလီၤမိၢ်ဂံၢ်သၣ်ဟီဒီးဝဲ, ပဆူလီၤပမိၢ်ဂံၢ်သၣ်မ့ၢ်ဘျဲးလီၤ ပကဖၢလီၤဃုာ်လၢညၣ်ဖိကျါ ညၣ်ဖိဒ်တၢ်တၢ်မံလဲၣ်, မံ, မံကျဲ, ပကကၠီၣ်ထီၣ်နီတကၠီၣ်နီၤဃုာ်မးနီၤ, ကၠီၣ်နီတကၠီၣ်ဘျီဒီး ပကဖီနီတကပၢၤဖိ, ဘၣ်သၢခါဒုး, ဒီးတ့ကျးလီၤနီၤဃုာ်မးနီၤ, ပမိၢ်ဂံၢ်သၣ်ဘျဲးလံနီၤ ဒီပုၢ်ဝဲၢ် ပကမၤဒီးပသၢဝါတိၢ်ခံတိၢ်နီၤဃုာ်မးနီၤ, သၢဝါဘၣ်သွဲၣ်သဲဖးစဲး, မ့ၢ်, ပှၤဆူဘျဲးညီစဲးနီၤ, တ့ကျးလီၤ, ဆူန့ၣ်တစံၣ်ဘၣ်မး, မ့ၢ်ဒီးဃုာ်မး ဆူတစံၣ်ဘၣ်ဒီး ပှၤကမၤအီၣ်ဒီး လၢဝံဝံကဲလီၤဒီပုၢ်ဝဲၢ်, မူကတိၢ်တိၢ်နီၤဃုာ်မးနီၤ, မၤဃုာ်ဒီးပသၢဂီၤပယၢ်ဃီလဲၣ်နီၤ, မ့ၢ် ဃုာ်မးလဲၤခီထံမုၢ်ဃုာ်မး, ခီထံမုၢ်, တ့ကျးနီၤ, တ့ကျး, ထံဆူဘျံးနီၤ, ညၣ်ဖိမုၢ်မး, ထံဒိၣ်တစဲးဖိနီၤ, မ့ၢ် ဃုအီၣ်မုၢ်ဒီး တၢ်လၢကညီကီၢ်ပၤဟီ တၢ်ဃုအီၣ်ပှၤလီၢ်အါဒီးဝဲ, မ့မ့ၢ်လၢယိၤကီၢ်ပၤ တၢ်ဃုအီၣ်ပှၤလီၢ်စှၤစဲးဖိတီၤ, မ့ၢ်, OK နီၤဃုာ်မးနီၤ, ဒီပုၢ်ဝဲၢ်, မိၢ်ဂံၢ်သၣ်ဒ်ဘျဲးဘၣ်ဂီၤလံနီၤ ပညၣ်ဖိတမံၤလံ ဒီပုၢ်ဝဲၢ်ချ့မး, ညၣ်ဖိကျါ ထံချီကိၢ်ကိၢ်န့ၣ် နဖၢလီၤမံလဲၣ်, ညၣ်ကျါဟးဒီး ပာ်လၢညါခါအံၤ နဟိသၣ်ခါအံၤ ပာ်ဟးအီၣ်သံသိကယၤဒီး, ပှၤတဂၤန့ၣ် အီၣ်ပှၤခံဒီးဝံၤဒီးကဲ, အဆၢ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 မး, အမ့ၢ်စံးယၤ, န့ၣ်ညါဘၣ်တန့ၣ်စံးဘၣ်ပှၤမး, အီၣ်ဝံၤ, နီၢ်ရှ့ရှ့ ကကဝံၤဒိၣ်စဲး, မ့မ့ၢ်လၢဖးဒိၣ်တၢ်နီတဝံၤဘၣ် အနၢၤစံး, အနီၢ်ရှ့လၢနဝံၤ, ကန့ၣ်ဟီၣ်ခိၣ်မး, ဝဲဒ်တဃံတကွဲလီၤနီၤ ဒီပုၢ်ဝဲၢ်, အီၣ်ဘၣ်တခီနီၤ အီၣ်ပှဲၤအီၣ်ပှဲၤဝံၤလီၤနီၤ ဃုာ်မးနီၤ ဘၣ်ကိးလၢ ညၣ်ဖိချီတိၢ်နီၤ ဒီပုၢ်ဝဲၢ်, မ့ၢ်ဒီပုၢ်ဝဲၢ်ဝံၤကဒီးလံနီၤ, လၢညါဒီးပမၤလၢမိၢ်ဂံၢ်သံသိသံသိခဲလီၤနီၤ ဃုာ်မးနီၤ, မ့ၢ်, ဝဲဒ်လီၤတံၢ်ကျါလဲၣ်နီၤ, လီၤတံၢ်ကျါ, ဘၣ်ဒီပုၢ်ဝဲၢ်, ဖၢလီၤနီၤ လၢညါဒီး ခဲခါဒ်တၢ်သီၣ်တၢ်သဲဒိၣ်တစဲးနီၤ ဃုာ်မးနီၤ, မ့ၢ်, နာ်က့ဒီး မၤဒီးပမုၢ်ဂၤဟ့ၣ်လီၤဝဲ microphone ဒီးလီၤတံၢ်ကျါနီၤ, လီၤတံၢ်ကျါ, ညၣ်ဖိချီတိၢ်နီၤ ဒီပုၢ် ဝံၤဒီးလံဒီပုၢ်ဝဲၢ်, တနံၤညါဖးန့ၢ်လီၤ, ဖးန့ၢ်, ဖၢလီၤဘၣ်အံသၣ်တၢ်ဖီဆၢဒီးဘၣ် ဘၣ်ဖၢလီၤအံသၣ်တၢ်ဖီဆၢဒီး ပကမၤဒီးသိတစဲးနီၤ ဃုာ်မးတနံၤညါ, လီၤလံ, ညၣ်ဖိချီတိၢ် ဒီပုၢ်ဝဲၢ်ဝံၤဝံၤလီၤနီၤ ဃုာ်မးနီၤ, မ့ၢ် ခဲ မၤလီၤအံသၣ်တၢ်ဖီဆၢလီၤနီၤ, မ့ၢ်, မ့ၢ်ယမၤလီၤပျဲပျဲလံဟီ, နီၢ်စပျးဘၣ်, မ့ၢ်တၢ်ပာ်နီတမံၤဖဲလဲၣ်, မူတၢ်ဟဲကလၢာ်ဒီး တၢ်ပာ်နီတမံၤဘၣ်ကဲ, ရၣ်ဧၢ, မ့ၢ်တၢ်ဟူဘၣ်, ဘၣ်လီၤတၢ်ဖီဆၢလံဒီး, မူတၢ်ဟဲတံၢ်ဒီး, အံသၣ်တၢ်ဖီဆၢမ့ၢ်လီၤဘျီကိးညါစဲး, မ့ၢ် OK နီၤ, မ့ၢ်, တံၢ်ကျါလီၤဒီပုၢ်ဝဲၢ်ဧၢ, ကမၤဒီးသိတစဲးဖိနီၤ ဃုာ်မး, မ့ၢ် ပညၣ်ဖိပြံချီတိၢ်နီၤ, နမူနဆၢ, လီၤတံၢ်ကျါနီၤ, လီၤတံၢ်ကျါ, ဝံၤလံကဘၣ်, ကၠီလီၤလီၤနီၤ, မ့ၢ်, ပမိၢ်ဂံၢ်သၣ်ဒီးဘဲဘၣ်, ဘၣ်လံ, ဝံၤလံဒီပုၢ်ဝဲၢ်, ပပာ်လၢကပၢၤပူၤဒဲးဝဲ ကိၢ်ထီၣ်ကိၢ်ထီၣ်လီၤဘဲလီၤဧါ, ကဲပကကၠီလီၤလီၤနီၤ ဃုာ်မးနီၤ, နတဲမကၠီဃုဘ့ၣ်ဘၣ်လဲၣ် နတဲတၢ်လၢအၢ ဘၣ်အၢဘၣ်, အကဲအကၢ်ဒၣ်တၢ်အံၤလီၤ, ကဲပတတဲအါလၢၤဘၣ် ပကကၠီထီၣ်က့ၤလၢပညၣ်ဖိဟီနီၤ, ကဲပခိးတူၢ်ဟီပမီခါခံစဲး, ကဲဒီပုၢ်ဝဲၢ်နီၤ ခဲခါဒီးမီခါဒီးကိၢ်ဘၣ်ဂီၢ်ဟီလံနီၤ ဃုာ်မးနီၤ, ဝဲဒၣ်ထံလီၤသံးလံ ပကဖၢလီၤသိလီၤနီၤ ဃုာ်မးနီၤ, ပကကၠီဘၣ်တကိးလၢညၣ်ဖိနီၤဒီပုၢ်ဝဲၢ်, ပကၠီမ့ၢ်ဝံၤမး ပကတ့ဝဲဒၣ်သူထံနီၤ ဃုာ်မးနီၤ, ဘၣ်နီၤ, ပကမၤသိဖဲဘၣ်လီၤဒီပုၢ်ဝဲၢ်, ညၣ်ဖိဒီးအါကဲနီၤ, ပကဃါဒီးကယီတစဲးနီၤ, အဒိဒံးစဲးဖိနီၤ ဃုာ်မး, မ့ၢ် ဘၣ်နီၤ, ဘၣ်ခုဘၣ်, မၤဟီဖဲဘၣ်ကဲနီၤ, ကဲ, ဟီဒိၣ်ဒိၣ်အီၣ်, အယၤစ့ဘၣ်, မ့ၢ်ဒီးနီၤ ဃုာ်မး, နကဲဒီးမိၢ်ဂ့ၤတိၢ်ဒီးဝံၤဝံၤလဲၣ် ဃုာ်မး, ညၣ်ဖိကၠီဒီးညၣ်ဖိဝံၤတိၢ်န့ၣ်ဖးန့ၢ်လီၤ, ဖးန့ၢ်, ဘၣ်ကၠီခံဝီန့ၣ်, မ့ၢ်, အါအါကဲ ညါသ့ၣ်လၢမၤကၠီအီၤလီၤနီၤ ဃုမီနီၤ, မ့ၢ်, ဃုမီ, ညါသ့ၣ်န့ၣ် အဟးအီၣ်ဟီၣ်ခိၣ်ဘၣ်ဃီ, အီထံ, အီထံတမံၤလီၤဘၣ်ဒီး, အဟုးဖဲပူၤတၢ်တဘၣ်အၢနီတမံၤ, အပှ့ၤတအိၣ်ဒီး, နီၤ, ယၤဘၣ်ဘၣ်လဲၣ်. အဘၣ်ဃုအီၣ်ဆၣ်ဘၣ်ဘၣ်ဒီး, ဘၣ်ဒီး, ဘၣ်ဒီးဟီ ကဲ ပကကၠီလီၤနီၢ်ဆံးကၠီနီၤ ဃုမီနီၤ, ကဲ ဒီပုၢ်ဝဲၢ်, တၢ်တကၠီအံၤဒီး ဘၣ်ဂီၢ်လံနီၤ မီမီနီၤ ဃုမီနီၤ, ကဲနီၤ, ကၠီဒီးခဲကိးကၠီဒီး, မ့ၢ်ဝံၣ်လီၤတ့ကျးလီၤဝဲဒီပုၢ်ဝဲၢ်, တ့ကျး ခီနီၤကၠီဖိနီၤ ဒီပုၢ်ဝဲၢ် တုၤလၢမ့ၢ်ကၠီမး ပကဘျၢထီၣ်ကွံာ်နီၤ ဃုမီနီၤ, ဒီးပကကၠီလီၤဒီးလၢသီတကၠီဒီးနီၤ, ကဲ ဒီပုၢ်ဝဲၢ်နီၤ ခဲခါဒ်ကၠီလံနီၤ, အဝဲဒ်ကၠီတကၠီလံနီၤ ပကကၠီလီၤဒီးတကၠီနီၤ ဃုမီနီၤ, ဝံၣ်ဝံၣ်လီၤဒီပုၢ်ဝဲၢ်, ဝံၣ်မးဒီပုၢ်ဝဲၢ် ညၣ်ဖိပျံၤကၢနီၤ ကၠီကၢလဲၤမး နခၢၣ်သွံအီၤဒီးဝံၣ်ဝံၣ်လီၤ, လီၤတ့ကျးလီၤနီၤ ဃုမီနီၤ, နဘၢသ့ၣ်ဝံၣ်ဒီပုၢ်ဝဲၢ်, မီမီ, ကယီလၢ်, ကယီလၢ်ဒီးနမူနဆၢ, ကယီလၢ်တအိၣ်ဘၣ်, မ့ၢ်တုၤလၢကယီလၢ်ခးဘျီဒီး ညၣ်ဖိပျံၤဃၢတဘၣ်လၢအါနီၤ, ဘၣ်ထီၣ်ဘးဒီးဃုဘၣ်, ဃုဘၣ်က့ၤလၢခိးဘ့ၣ်ပူၤ, မ့ၢ်ဘၣ်လၢဘုကျါနီၤ, မ့ၢ်လံ, ဘၣ်လၢဘုကျါယဲဒၣ်လီၤဘၣ် မ့ၢ်ပှၤဘုအိၣ် မိၢ်ဘုအိၣ် နီၤ, မ့ၢ်, တ့ကျးလီၤမ့ၢ်နီၤ, တ့ကျး, ဘု, တၢ်နကိးလၢနမ့ၢ်ဘၣ်မံၤဒ်လဲၣ်, ဝ့, အကိၢ်ဒိၣ်ကလၢနၤဘၣ်ဒီး, ဟးဒီးမံချ့ဒၣ်ဟီနီၤ, မံချ့စ့ၢ်ဘၣ်, လၢနမဲာ်သၣ်ကပူၤလီၢ်လီၤန့ၣ်, ပှၤပဲဒီးယၤလၢမုၢ်ကီၢ်ထံလံ, မဲာ်သၣ်ပူၤလီၢ်နၤသ့ဒိၣ်တၢ်ပိာ်ခွါသ့ယၤဒ်သးတဆံးနီတဘျီဘၣ်, မ့ၢ်လံ တၢ်ဘၣ်ယိၣ်တအိၣ်ဘၣ်မး, မ့ၢ်လံဘၣ်, ဒီပုၢ်ဝဲၢ် တၢ်သးဖိတမံၤကဲလီၤနီၤ ဃုမီနီၤ, မ့ၢ်, လီၤတ့ကျးလီၤနီၤ, ခံကၠီတကၠီနီၤ, ခံကၠီတကၠီဒီးမံၤလံနီၤဒီပုၢ်ဝဲၢ်, မ့ၢ် ခံကၠီတကၠီဒီး ဆၢကတီၢ်ခံကၠီတကၠီဒီး ပကဆှၢလီၤပာ်မိၢ်ဂံၢ်သၣ်လီၤနီၤ ဃုမီနီၤ, လၢဖီတၢ်သူဂီၢ်တကဲးနီၤ, မ့ၢ် ဒီပုၢ်ဝဲၢ်တနံၤညါဒီး ညၣ်ဖိလဲၤလဲၤဒီးလီၤနီၤ, မ့ၢ် ညၣ်ဖိကသူ ညၣ်ဖိဝ့ၤတိ ညၣ်ဖိကၠီနီၤ, မ့ၢ် လီၤတ့ဒီးလံနီၤ ဃုမီနီၤ, ဝံၣ်မးမးလဲၣ်နီၤ, ဝံၣ်မးမး, အီလၢဒ့အီဝံၣ် အီလၢယုၢ်အီဝံၣ် အီလၢညၣ်အီဝံၣ်လီၤဒီပုၢ်ဝဲၢ်, မ့ၢ် အီဝံၣ်ဘၣ်အိၣ်နီတမံၤဘၣ်ဘၣ်ဒီး, ဆိကမိၣ်န့ၣ်နီၤ, မ့ၢ် နီၢ်ကီၢ်လီၤမ့ၢ်နီၤ ဃုမီ, နီၢ်ကီၢ်ကၢ် တနံၤဂီၢ်တနံၤဂီၢ်ဒီးဝံၣ်မးမးလီၤနီၤ, ဝံၣ်မးမး, အီၣ်ဘၣ်တကိးဒီးဟီ ဒီပုၢ်ဝဲၢ် ဒီးဝံၣ်ကဒီးလံ တနံၤညါဖးန့ၣ်ဒီးလံ, ဖးန့ၣ်, ဆှၢလီၤမိၢ်ဂံၢ်သၣ်လီၤ. ကဲ မၤလီၤပသးသၣ်လီၤနီၤ, သးသၣ်ဒ်ကမၤဘျဲးတစဲးဖိနီၤ ကမီ တနံၤညါပကမၤပသးသးဝါလီၤနီၤ ကမီနီၤ, မ့ၢ် နမၤခိးလၢတစဲးဖိဘၣ်နီၤ, ဘၣ်ခုဘၣ်. ဖဲလီၤဒီးကီၢ်ဆံၣ်သၣ်ခံတိဟဲကီး လၢတၢ်သွံၣ်ဖံးကျါ တၢ်နကၠီတၢ်မ့ၢ် ဘၣ်ဆူၣ်ကုဆူၣ်ယဲနၤ ဒီပုၢ်ဝဲၢ်, သးပှၢ်ထီၣ်ကဘျီတဒ်သိးဖိသၣ်ခါဘၣ်, ဘၣ်လံကဲ, ဘၣ်ဒီးလၢမဲာ်သၣ်ဒီး ကလါအၢထီၣ်မးန့ၣ်ဒုး, လီၤဘျိးလံအသၢ တကျၢၤတနူၤလၢၤယဲဘၣ်ပှၤ, မၤထံကိးခံတကိးယဲလီၤ, တၢ်ပဲတပဲလီၤ ကပဲဒီးမဲာ်သၣ်ဘ့ၣ်, တၢ်လၢအၢလံတၢ်, လၢအၢနီၢ်ကဲဝဲလဲၣ်, တၢ်ဒိၣ်တၢ်ဂ့ၤလံတၢ်နမၤဂ့ၤဟီဒီး အကဲသိးသိမ့ၢ်ဖျိးဘၣ်ပှၤန့ၣ် ပညၣ်ဝါထီၣ်မးဘၣ်ပှၤမုၢ်ဘၣ်, တၢ်လၢသိမ့ၢ်ဖျိးဘၣ်နၤဘျီ မ့ၢ်ဘ့ၣ်မ့ၢ်လီၤအီၤဘျီညၣ်ဝါကလါ မ့ၢ်လံ, ပှၤတမုာ်ယဲဘၣ်ယဲန့ၣ်, မ့ၢ်လံ, ဖၢလီၤအံသးတဖီဆၢလီၤနီၤ, ပှၤကိးအူထီၣ်လံနၤဖဲညါအံၤ, နီၢ်ခုမိၢ်, လီၤတ့ၢ်ကျးလီၤဘၣ်ဒီး, ကလီၤဘျိးတစဲးနီၤဘၣ်ဒီး ဘျိးသ့ၣ်အဂ့ၤဒုးတလီၤစၢ်ဘၣ်, လီၤစၢ်ဒုးလီၤနီတဘျီဝဲလဲၣ်ဝဲ ဖျီတပှၢ်တၢၢ်နီၤ, လၢနတဲန့ၢ်အီၤတၢ်ကူၣ်ဃီဘၣ်နီၤ, နဲနခိးတဲန့ၣ်လၢသိးတၢ်ကူၣ်, OK ဒီပုၢ်ဝဲၢ်နီၤ မ့ၢ်သးဘျဲးလံ ပသးသူပသးသးတဖျဲညါဒုး, ပှၤတ့ၢ်ကျးလီၤ, ဘျဲးဖဲဘၣ်လီၤနီၤ, ကဲလံနီၤ ဃုမိၢ်နီၤ, နီၢ်တကၠိဖိနီၤ ဒီပုၢ်ဝဲၢ် မဲာ်ညါဖိမ့ၢ်ကၠီမး ပကဘျၢခီလီၤ ပကတ့ၢ်အီၤက့ၤလၢတၢ်သူထံနီၤ, ကဲဒီပုၢ်ဝဲၢ်နီၤ ခံကၠီတကၠီဒုးကၠီလံနၤ ဖဲညါဒုးလီၤတ့ၢ်ကျးလီၤနီၤ ဃုမိၢ်နီၤ, ပကဘျၢခီဝံၤလီၤနီၤ ဒီပုၢ်ဝဲၢ်နီၤ, ဝဲဒုး ပတကၠီလီၤလၢၤဘၣ်နီၤ ဃုမိၢ်, မၤသိးကိၢ်ကိၢ်ဖၢလီၤမုၢ်ဂ့ၤသၣ်ဟးဘျီဖၢလီၤညါလီၤနီၤ, ခံကၠီတကၠီနီၤ, မံလီၤနီၤ, ဝံၤဝံၤလီၤ, တ့ၢ်ကျးဒီပုၢ်ဝဲၢ် ဝံၤဝံၤနၢမူနၢဆၢ, ညါဖိကၠီ, ကဲပကဘျၢခီဝံၤတကဲးနီၤ, ကဲဒီပုၢ်ဝဲၢ်နီၤ ခါခါဘျၢလီၤစးသိးဝံၤလံနီၤ ပကလူလီၤမုၢ်ဂ့ၤသၣ်လီၤနီၤ, ဝါ, တ့ၢ်ကျးမ့ၢ် ကၠီလီၤဘၣ်ကဲဒုးလီၤတ့ၢ်ကျးဒီပုၢ်ဝဲၢ်, သီၣ်မုာ်မး, သိးကိၢ်ဝဲ ယသူစိလံ, ခုခုမိၢ်တနံၤညါ, ကွၢ်ဘၣ်ယၤထံကိၢ်အူထံကိၢ်အူနၤဧၢ, ညါဖိလီၤကဒီးလံဒီပုၢ်ဝဲၢ်, ဒီးမၤဒီးညါဂုၢ်ဘိမုၢ်ကီးမ့ၢ်ဖၢလီၤဆိဒီးသးပ့ၤနီၤ, ကဲလံနီၤ, ဘၣ်လံဘၣ်, အဆံးကဲ, ဒီပုၢ်ဝဲၢ်ညါထိၣ်နီၤ ညါထိၣ်, ညါထိၣ်လီၤတ့ၢ်ကျး, ညါထိၣ်လီၤဒီးအီၣ်နီတဘိဘျဲၣ်လိာ်ခါဒီး အီၣ်ဘူၣ်အါဃုဘၣ်, ဒီးအီၣ်ဘူၣ်ဝဲသၢ, မ့ၢ်တဘူၣ်ဘၣ်ဒီးပကဖီဝဲလဲၣ်နၤ, ဘၣ်ဆူၣ်ဒီး, သ့ၣ်ညါလၢၤတ့ၢ်ဘၣ်, အဘၣ်တကိးညါဖိကသူနီၤ ဒီပုၢ်ဝဲၢ်ဝံၤလီၤ, ဝံၤလီၤတ့ၢ်ကျးနီၤ ဃုမိၢ်နီၤ, ဘၣ်ဘီတထံတစဲးသ့ဝဲ, နၢမွဲ, နၢမွဲနၤ, မ့ၢ် ပကမၤထံစဲးဖိလီၤနီၤ ပကထံၣ်ဘီလၢဝံၤဝံၤလီၤ, အီ ပကမၤကကၢ်ဟီ, ပကမၤထံအါတစဲးဖိ ကမၤဒီးတခိးသၣ်ဒီပုၢ်ဝဲၢ်, နီၤ, မၤဒီးတခိးသၣ်တကိးဆံၣ်သၣ်စဲးနီၤ, ကိးဆံၣ်သၣ်ခံတိၢ်ပကမၤဃုာ်လီၤဒီပုၢ်ဝဲၢ်နီၤ, ကိးဆံၣ်သၣ်ခံတိၢ်လၢမၤဟါလံမး, လၢမၤဟါလံနမၤဃုာ်ဘၣ်ယၤဟီဝဲယၤ, နီၤ, ဃုမိၢ်နီၤ ကိးဆံၣ်သၣ်ခံတိၢ်အံၤပှၤ, အမိၣ်သးလီၤလၢကပၢၤပူၤတကဲလၢာ်လံဘၣ်နီၤ ဃုမိၢ်နီၤ, ပှၤ, တၢ်နမူတပှဲၤန့ၣ်ဘၣ်ကါ, မၤလီၤခိးသၣ်ကဲနီၤ, ခိးသၣ်ဒ်ပကမၤလီၤဃုာ်လီၤဒီပုၢ်ဝဲၢ်နီၤ, ဝဲဒ်, OK, နီၢ်ခုမိၢ်ဝံၣ်မး ဒီပုၢ်ဝဲၢ်တခိးသၣ်နဖီ, နထံၣ်ဘီထံဝံၣ်တပှၢ် ဘၣ်ကါခုမိၢ်, နီၤ, ကဲဒီပုၢ်ဝဲၢ် ပကဟ့ၣ်ကလၤနီတပျၢ်ဖိနီၤ, ခီတုၤလၢအမ့ၢ်မံၤမး ပကကၠီလီၤဘၣ်တကိးခဲ ကိးဘျီပကခၢၣ်သွံအီၤက့ၤပတၢ်ဒိးခံဝီနီၤ, ပခၢၣ်သွံအီၤတၢ်ခးဒီးတဝီ ဘီကဲကၠီတဝီကဲနီၤ ခုမိၢ်နီၤ, ခိးနီၢ်ကၠိဖိနီၤ ဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ ခါခါဒ်ကလၤထီၣ်ဘၣ်ဂီၢ်လံနီၤ ဖဲဒ် ပှၤခုခုမိၢ်, ပညၣ်ဖိကသူနီၤ ဒီပုၢ်ဝဲၢ်, ခိးသၣ်ဒ်လီၤတ့ၢ်ကျးလီၤ, အီဘၣ်တကိး, ပကသ့ၣ်အီၤတၢ်တၢ်လီၤ, ဒီပုၢ်ဝဲၢ်, ညၣ်ဖိကသူနီၤ, ဝံၣ်ဘဲဘဲကဒီးလံ, ဆံးလီၤတခိးသၣ်တီၢ်, ပကချီ ပကဖီဃူအီၤမး, မ့ၢ်ညါပကတိၢ်ဘျဲးအီၤကဲနီၤ ခုမိၢ်နီၤ, မ့ၢ်, ဝံၣ်ဝံၣ်လဲၣ်နီၤ, ဝံၣ်ဝံၣ်လီၤ. တခိးသၣ်ဒီးဝံၣ်လီၤတ့ၢ်ကျးလီၤ, ခိးသၣ်လၢတဆံၣ်ဘၣ်ဒီပုၢ်ဝဲၢ်တၢ်မ့ၢ်, အီၣ်ယၤနီၢ်ကမိၢ်, အီၣ်ဘၣ်ဃုဘၣ်, ဘၣ်လီၤ, အဆံၣ်ဒိၣ်တစဲးဖိ, အတၢ်ဒိးတန့ၢ်လၢၤဘၣ်ဃီ, အတၢ်ဒိးတန့ၢ်ဘၣ်, ဆံၣ်ဘၣ်, ဒီပုၢ်ဝဲၢ်ဝံၣ်ဝံၣ်လီၤ. တ့ၢ်ကျး, ဝံၣ်ကု, ဆူဘျဲၣ်တကဲး, မ့ၢ်, ဝံၣ်ဒိၣ်တကဲးဒီပုၢ်ဝဲၢ်, ဖဲလီၤအံသၣ်တကဲး တၢ်ဖီၣ်ဆၢတကဲး, မ့ၢ်, အထံဆံၣ်ဒိၣ်ကဲးမး, မ့ၢ် ကမီၤဆံၣ်ဒိၣ်ကဲး ဘီသံးသ့ၣ်နအီၣ်ဘၣ်သ့ၣ်အဆံၣ်ဒိၣ်ဒိၣ်ယဲၢ်ဘၣ်မး, မ့ၢ် တ့ၢ်ကျးလီၤဒီပုၢ်ဝဲၢ်, တ့ၢ်ကျး, ကဲပကျဲလီၤခဲကိာ်နီၤ ကမီၤနီၤ, မ့ၢ်, ဆူဘျဲၣ်ဒီးပၢ်ကၢ်နီၤ ဝံၣ်ဝံၣ်လီၤဝဲ, မိၢ်မၤအၢပာ်ပှၤလၢကနီၢ်ဆံးခါဒ်ပီဝံၣ်မး, ဝံၣ်မး, အဝဲပမိၢ်တိၢ်ဝဲဘၣ်တခိးသၣ်ဒီပုၢ်ဝဲၢ် မၤဒီးမိၢ်ဂ့ၤသၣ်ဝံၣ်မး, ကဲခါခါဒ်ပညၣ်ဖိတမံၤလံနီၤ ကမီၤနီၤ, မ့ၢ်, မံၤလဲၣ်နီၤ, မံၤ, ပှၤလၢညါထိၣ်ဝဲနၢၤဘၣ်ခီ, တ့ကျးလီၤ. နမူနဆၢထီၣ်လံ. နီၤ ခုမိၢ်. မ့ၢ်. ဒီပုၢ်ဝဲၢ်မၤခိၣ်လါဖိတကဲဖိနီၤ. မ့ၢ်. မၤခိၣ်လါဒ်ဒီဒူၣ် တၢ်ကဲသးန့ၣ်ဖီဒီပုၢ်ဝဲၢ်. ဒီးခီၣ်ထံးန့ၣ်အိၣ်က့ၤ အလါဘီၣ်ကလၢာ်. လါဘီၣ်န့ၣ်တဝံၣ်အီၤ. အလါဘီၣ်မၤသးခါအံၤမး. ဘၣ်လါလါဟဲဒိးထီၣ်ခါအံၤနီၤ. မ့မ့ၢ်လၢမိၢ်ဒီးခီၣ်ထံးဒီးအလါပှၤ တၢ်မဲာ်သးကဲ ယဘၣ်ထီၣ်လၢခံဒီး ထူၣ်ထီကလၢာ်. ယၤတဂၤထီၣ်ကြီမၤခိၣ်တဘူၣ်ဒီးက့ဘၣ်ဒီပုၢ်ဝဲၢ်. ယတိၢ်ဒီးလီၤတဲာ်သံမၤခိၣ်ခံဒီး မ့ၢ်ဒီးနီၢ်ခုမိၢ်. ညၣ်ဖိကသူမံလံ. ဒါန့ၣ်လီၤတဲာ်သံလၢမၤခိၣ်ခံဒံး. ဝံၣ်လီၤ. ပှၤမုၣ်ကနီၤဂ့ၤဘျီထီၣ်မၤခိၣ်ခံလီၤတဲာ်သံတိၢ်. နီၢ်ကီၢ်ကၢ်လီၤတတဲလံဘၣ်နီၤ. ကတၢၢ်ဝဲန့ၣ်ဒီး ကတၢၢ်ဝဲန့ၣ်. ဒီပုၢ်ဝဲၢ် တၢ်သူထံမံန့ၣ်နီၢ်ခုမိၢ်နီၤ. မ့ၢ်. နီၢ်တ့ဝဲဒၣ်လၢကျးလီၤယၤခုမိၢ်. တ့ကျး. ဒီပုၢ်ဝဲၢ် ဝံၣ်ဝံၣ်က့လီၤ ဒီပုၢ်ဝဲၢ်. ဝံၣ်ဝံၣ်လီၤ. ဖးန့ၣ်လီၤနီၤ. ဖးန့ၣ်. ကဲ ပတဲအါလၢၤဘၣ် ပကဒိဟီၣ်က့ၤလၢပဘီးက့ၣ်ကၠီၣ်နီၢ်ခုမိၢ်နီၤ. မ့ၢ်. ကဲ ဒီပုၢ်ဝဲၢ် ပကဒိဟီၣ်ပဘီးက့ၣ်ကၠီၣ်နီၢ်ခုမိၢ်နီၤ. မ့ၢ်. က့ၣ်ကၠီၣ်ဒ်ပကမၤဒီးသိစဲးဖိနီၢ်ခုမိၢ်နီၤ. မ့ၢ်. ဒီပုၢ်ဝဲၢ် စဲးဖိလီၤနီၤ. ဘၣ်နီၢ်ခုမိၢ်နီၤ. ဘၣ်ခုဘၣ်. ဘျီဒ်ပကမၤဒီးရိဒံစဲးနီၢ်ခုမိၢ်နီၤ. မ့ၢ်. ဝံၣ်နီၤ. ဝံၣ်ဝံၣ်. ဘၣ်လံနီၤ. ဘၣ်ခုဘၣ်. နီၢ်ကၠိဖိနီၤ ဒီပုၢ်ဝဲၢ်. တုၤလၢပတၢ်မ့ၢ်ဘဲလီၤ ပကဘျၢခီလီၤ ပကဒိဟီၣ်က့ၤလၢ ပတၢ်ခၣ်ဒီး တၢ်ခၣ်ဒီးဒ်တနံၤညါဒ်ဖးန့ၣ်လီၤနီၢ်ခုမိၢ်နီၤ. ဖးန့ၣ်. ပှၤကၠိဖိနီၤ ဒီပုၢ်ဝဲၢ်နီၤ. မ့ၢ်. ကဲ ဒီပုၢ်ဝဲၢ်နီၤ ကကဒီးပတၢ်ဒီးဘဲလံနီၢ်ခုမိၢ်နီၤ. မ့ၢ်. ပကၠီလီၤလီၤနီၢ်ခုမိၢ်နီၤ. မ့ၢ်. ပဘျၢခီအဲၣ်နီၤ. မၤတၢ်ခၣ်ဒီးဖဲအလီၢ်ကဲလီၤဒီး ကဲခုဘၣ်. နီၤ. မ့ၢ်. ဒီပုၢ်ဝဲၢ် ဘီးက့ၣ်ဒီးဒ်နနၢ်ယဲလီၤ. ဘီးက့ၣ်ကၠီၣ် ဘဲလံဒီပုၢ်ဝဲၢ် ဘီးက့ၣ်ကၠီၣ် မ့ၢ်ကဲလီၤဒီပုၢ်ဝဲၢ် နီၢ်ခုမိၢ်နီၤ. ခါအဲၣ် ခါအဲၣ်နီၤ. မ့ၢ်. မ့မ့ၢ်လၢခါဒ်ခါဖးန့ၣ်နီၤ. ခါဖးန့ၣ်. နနၢ်လီၤဒီပုၢ်ဝဲၢ် အီၣ်လၢအလၢဘၣ်မ့ၢ်လၢဘၣ်ဒီး ဘၣ်ပာ်အီၣ်က့ၤနီၢ်ခုမိၢ်နီၤ. မ့ၢ်. ဒီးဒူၣ်လီၤဒီပုၢ်ဝဲၢ် မ့ၢ်ခါဒ်သုမဲာ်ကျိနံၤဒီး အဂ့ၤလီၤလံနီၢ်ခုမိၢ်နီၤ. မ့ၢ်. ဒီပုၢ်ဝဲၢ် နနၢ်လီၤဝဲ ပကပာ်လၢ တမ့ၢ်လီၤဘဲလီၤလီၤစၢ်ကဲး. မ့ၢ်. မ့ၢ်. မၤရၣ်သိစဲးကါဒီး သိတၢ်ထံလီၤသ့ၣ်လဲၣ်န့ၣ်ဒီး မၤသိစဲးပံလီၤ. မ့ၢ်. ဖဲသုဒီးသိစဲးဝံၤကဲးဒီး မ့ၢ်. ဘၣ်နီၤ. ဘၣ်ခုဘၣ်. ကဲ ခီနီၢ်ကၠိဖိနီၤ ဒီပုၢ်ဝဲၢ်နီၤ. ရိဒံလီၤလံဝံၤ ကဲ ဒီပုၢ်ဝဲၢ်နီၤ. တၢ်ခၣ်ဒီးဘဲနီၤ ကဲလၢကၠီဖဲညါဒီပုၢ်ဝဲၢ် တဘၣ်လိၣ်ကျၢၢ်ထီၣ်လၢၤဘၣ်ဝဲ ဝံၣ်လီၤဒီပုၢ်ဝဲၢ် လီၤတံၢ်ကျး ဘျ့ဒိၣ်စဲးဘျ့ဒၣ်ဝဲနီၤ. ဘျ့သ့ၣ်ဝံၣ် ဘျ့ဒ်ဝံၣ်လဲၣ်. မ့ၢ်. မ့ၢ်နီၢ် မ့ၢ်ဒ် လီၤတံၢ်ကျးလီၤဒီပုၢ်ဝဲၢ် ဖးန့ၣ်လီၤဖဲညါဒ်. မ့ၢ်. ကဲ ပတတဲအါလၢၤဘၣ် ပကဘျၢခီလီၤတၢ်ဒီးဘျီအီၣ်ဘၣ်တကိးမ့ၢ်ဟါနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခါဒ်ပတ့အီၣ်တ့အီၣ်ဝံၤလံနီၤ ဃုခါမုာ်မးနီၢ် ဃုမုာ်နီၤ တနံၤညါ ဒီပုၢ်ဝဲၢ်နီၤ တ့အီၣ်တ့အီၣ်ဝံၤလံ တၢ်အီၣ်တၢ်အီဒီးအိၣ်ဝဲကဲနီၤ ဒီပုၢ်ဝဲၢ်. အဝဲဒၣ်တၢ်ခၣ်ဒီးခၢၣ်သွံနီၤ ဒီပုၢ်ဝဲၢ် ခၣ်ဒီးခၢၣ်သွံ ဘျီဒီး ညၣ်ဖိကသူနီၤ ဒီပုၢ်ဝဲၢ် ဝံၣ်ဝံၣ်ယဲနီၤ ညၣ်ဖိကၠီၣ်နီၤ ဒီပုၢ်ဝဲၢ်. ဒီးအဝဲဒၣ် တခိးသၣ်စုထံနီၤ ဒီပုၢ်ဝဲၢ်. ညၣ်ဖိချီတိၢ် မ့ၢ် ဝံၣ်လီၤတံၢ်ကျး ကဲ ပတတဲအါဘၣ်ဒီပုၢ်ဝဲၢ် အိၣ်ယံၤအီၣ်ဘူၣ်အီဘၣ်တကိးကိးဂၤနီၤ ယဝဲကၠီဧၢ ဝံၣ်ကဒီးလံတနံၤညါဘဲဘဲလီၤ ယမုၢ်ဂၤယတ့ဒီပုၢ်ဝဲၢ်ကိးဂၤနီၤ. ပအီၣ်ဘၣ်တကိးဒီးတခီအံၤ ဝံၣ်ကဒီးလံ ညၣ်ဖိကသူတဝံၣ်မး ဒီပုၢ်ဝဲၢ် အီၣ်ဘၣ်တကိးနီၤ ညၣ်ဆူၣ်နီၤ တၢ်တဘိဒီး ဝံၣ်လီၤ. အပျိဘၣ်ဆူယၤ ဆူလၢဝံၣ်ဒိၣ်ကလၢၤ အပျိဝဲ အိၣ်ဒၣ်ရူဘိဒီး အသ့ကျးလီၤဝဲဝံၣ်တံၢ် ဖဲန့ၣ် အီၣ်ခီသးမဲာ်တဖံး ဒီပုၢ်ဝဲၢ်လီၤတံၢ်မး ဖးန့ၣ်လီၤ. ဖိကလီၤတိၢ်လီၤဘၣ်ယၤ ယကွၢ်ထံၣ်ထဲအစုလီၤ ပှၤ ဃံလဲၤလဲၤလီၤ ဒီပုၢ်ဝဲၢ် နမ့ၢ်ပ့ၢ်ဘၣ်ဒ်သိးပ့ၢ်ကဒီး အီၣ်ဘၣ်လၢၤဘၣ်ခါညါ. မ့ၢ်တဂ့ၤမး ယအီၣ်တၢ်ဆံၣ်ထံၣ်ထံၣ်အီၤယၤဘၣ်. နအီၣ်တၢ်ဆံၣ်နီၣ်ဝီဘၣ် နဆိကမိၣ်န့ၣ်. ဆူၣ်ဆၣ် ခါဒီးဝံၣ်မး ဒီပုၢ်ဝဲၢ် တၢ်ဘျုး ညၣ်ဖိကၠီၣ်ဃ့နီၤ ညၣ်ဖိကၠီၣ်ဃ့ ဝံၣ်မး ဝံၣ်ဖးန့ၣ်လီၤ ဒီပုၢ်ဝဲၢ်. ကီးမီၢ်ဘဲကီးမီၢ်လီၤ ဘဲဘဲ ဝံၣ်ဝံၣ်လီၤ ဒီပုၢ်ဝဲၢ် အီၣ်ဘၣ်တကိးကိးခါ တၢ်ခါဒီးဂၤဒီးအခီၣ်ထံးပှ့ၤမး ဒီပုၢ်ဝဲၢ်. အဂ့ၢ်အီၤတန့ၢ်ဘၣ်နီၤ. သ့ကျးဒီးဝဲ ဖးန့ၣ် ညါသ့ မၤနပာ်စံကဲး ညါဖိချီတုၤ ယဘၣ်ဆၢဘၣ်ယၤ မၤ မၤယတၢ်ဆၢကဘၣ် မ့ၢ်ဖဲဒီးယတၢ်တတိၢ်လီၤ ယတၢ်ဆၢဘၣ်ယၤလီၤမး တၢ်ခါဒီးဝံမးဒီးဝဲ လီၤတ့ကျးဖးန့ၣ် ဝံကိးမး ဝံဘဲဘဲ အဘၣ်တကိး အဘၣ်တကိးဒီးဝဲယဘုးဝံမး ညါဖိ ပှၤ ညါဖိတဝံမးဒီးဝဲ ပှၤဆံၣ်ထံ ဘဲမး ဝံကိးမး ဝံမး ဃုအညါမုာ်မးတနံၤညါဒီးဝဲ မုာ်မး ဃုဘၣ်တီၢ်ယဲဒီးဝဲ ဘၣ်တီၢ်ဂ့ၤမး ဃုပှၤဘၣ်ဂ့ၤမး ကခံဘိသၢဘိဒီးလီၤတ့ကျးလီၤနီၤ ကမနီၤ လီၤတ့ကျး ဝံမး ဝံမးဒီးပှဲၤဒီးတၢ်ခါဒီး လီၤတ့ကျး က့ၢ်ကၠီဒီးဘီၣ်ဘီၣ်ဒီးပှဲၤဒီးဝဲ ဘီၣ်ဘီၣ်ဝံဝံ တၢ်စူၤလီၤ ဘၣ်ဝဲယဲဒုးဒီးကပလုးကု ဒီးကပလုးကု ဒ်ဒ့ၣ်ဒ်ဒီးဘၣ်ကျါ ညါဖိညါဆၢမး ဖးန့ၣ် ဖးန့ၣ် ဘဲမး ခိးသၣ်ကၠံ ညါဖိဒီးခိးသၣ်ဒီး လီၤတ့ကျးဝဲ ဆံဘဲဆံဘဲဝံမး ဝံကိးမး တၢ်ဘီနီၢ်ဒိၣ် ဝံဘဲဘဲ ဘဲဂ့ၤမး ညါဖိချီတၢ်သ့ၣ်ဘဲမးဒီးဝဲ ဘဲမးဒီးဝဲ ဆံထံအီၣ်မ့ၢ်ဘျဲၣ် ဆံထံအီၣ်လၢသီနီၤ အဝံမးဒီး အဝံမးန့ၣ်ကိးခီကိးခီဒံး တိၢ်ဘျဲၣ် တိၢ်ဘျဲၣ်လီၤမးဒီးမိၢ်သၣ်က့ၤ ဘၣ်ကိးဒီးပှဲၤ မ့ၢ်ဒီးပှဲၤဘၣ်ကိးဝံမး ဖးန့ၣ် ဖးန့ၣ် ဃုအမုာ်မးန့ၣ်ညါ ထံမ့ၢ်ဒိၣ်န့ၢ်ပှၤဒံးဘၣ် ပကလဲၤဃုပဲာ်ဖိနီၤ မ့ၢ်ဒီးဝဲ ကီၢ်လိၤဒီးတက့ၢ် တက့ၢ်ဝဲ ခီထံမ့ၢ်န့ၢ်ဒုး ခီထံမ့ၢ်န့ၢ်မး ဆိကမိၣ်တၢ်လူၢ်ခိၣ်ကျါတက့ၢ်ဘၣ်အိၣ် ထီၣ်ကွၢ်ဘၣ်ဒံးဘၣ်ဒၣ်မ့ၢ် ဆိကမိၣ်အဘၣ်ပျီလီၤမးကဘၣ် ကတိၤခါအိၣ်သူမွဲနံၤဒဲးလဲၣ်ဒီး တဲဝဲတကွီၢ် အိၣ်သူမွဲနံၤဒီးလဲၤလဲၤဘၣ် အလီၤတုၤလၢထံကျါဘၣ်ဘၣ် ဘဲကီးမီၢ် ထံထီၣ်ဘၢလီၤလံဖဲညါ မး, ဘဲမး, ပတံကျးလီၤ, ပတံကျး, တၢ်ဘံလါဝဲအနၢၤဘၣ်ညၣ်အုၣ်ဟီသ့မး, ညၣ်အုၣ်ပာ်နီလိာ်ဘၣ်, အနၢၤဘၣ်ကၠီဒါကၠီဒါနမိၢ်ဘၣ် ဘဲကမီၤ, ဘဲကမီၤဝဲ, ဝံကမီၤ, ဝံဝံဘဲဘဲ, ဘၣ်ဃးသဲဘံလါ, တၢ်, လၢပဟံၣ်ပဖဲလဲၣ်အိၣ်ကိးဖျၢၣ်, ဝံကမီၤကဘၢ, ဖးန့ၣ် ဝံၤ ဝံၤမး, နမူနဆၢ ညၣ်ဖိတဝံၣ်မး, နဖီတဝံၣ်, နကၣ်တဝံၣ်, နကၠီတဝံၣ်နီၤ, နဝဲၤတွီတဝံၣ်လီၤ. နမ့ၢ်နကၠီဒီး အံၤန့ၣ်အညါကဲ, အဃံကၠိ, အဃံကၠိ, ဆံထံဝံၣ်ဖးန့ၣ်တနံၤညါဒီး, ဖးန့ၣ်, ဘဲမး, တၢ်ကွၢ်ယၤအီၤဒီးဆံထံဝံၣ်မး. ခီတလဲ ကုမဲာ်ထီၣ်လီၤ ပကလဲၤထီၣ် တၢ်ဂုၤပဒီးပှဲၤကုလၢ တၢ်လူၢ်ဖးဒိၣ်ဒီးနီၢ်ခုမးနီၤ, မုာ်မးဝဲန့ၣ်နီၤ. မ့ၢ်မးလီၤဘၣ်. ဘဲဘဲ, ဘဲဘဲ, တကျး အမ့ၢ်ဒိၣ်, ဒီပုၢ်ဝဲၢ်, အမ့ၢ်ဒိၣ်န့ၣ်, နချီဘျီနကွၢ်အီၣ်ထံညါ, အီၣ်အယၣ်ကဲမး, မ့မ့ၢ်ဒီး နမ့ၢ်ပြံဖိပြံကဒံကျါန့ၣ်ဒီး ဘၣ်တတိၢ်ဝဲနၤတိၢ်ဒီး, မ့ၢ်, မ့ၢ်မး, ဘဲမး, ပတကျးလီၤ, ပပာ်ဘ့ၣ်ဖဲလဲၣ်, ဖးန့ၣ်, အီၣ်ဆိညါဘိနီၤ. ဝံကိးမီၢ်လၢၤဝဲ, တဲအါဒၣ်ဒီး ဒီပုၢ်ဒီဝဲၢ်, ဘိးဘၣ်က့ဘိ, လၢပအီၣ်မ့ၤလီၤပ့ၤယၤဘၣ်, ဘၣ်ဆၢ, ဝံမး, ဘၣ်တကိးဘၢဘၢ, ဃုအီၣ်မုၢ်အီၣ်ဝံၣ်လီၤဒီးဝဲ, မ့ၢ်လီၤတ့ကျးလီၤဝဲ, တ့ကျး ဝံဖးန့ၣ်ဒီးဝဲ, တနံၤဂီၢ်တနံၤဂီၢ်န့ၣ်, ဝံကိးန့ၢ်လီၤဒီးဝဲ, မ့ၢ်ဝံကိးန့ၢ်, ယထံၣ်နီၣ်ဒံးထံချၢးချၢးဒံး, ခိၣ်ကၠူမ့ၢ်တဒိလံဘၣ်န့ၣ်, ထံအါထီၣ်အါလံအသ့ၣ်ညါဘၣ်, ဒိၣ်နီၣ်နၤတတး, ဒီးညိလီၤခွါ ဝ့ၢ်ပှၢ်ဘၣ် နခုမခီတၢ်ဖျဲၣ်လီၤ. အဘၣ်တကိးဒီးဖိဒိၣ်ဝဲ ဝံၣ်ဝံၣ်လီၤ လၢတလီၤခီလံ ခါခါဒုး လၢတ့ကျး လၢတ့ကျး ဘဲဘဲ ဝံၣ်ဝံၣ်ဘဲဘဲ ဆၢဆၢလီၤ. တၢ်စုထံမ့ၢ်လီၤမးဆၢကွဲကု မ့ၢ် ဒီးခိးသးတိၢ်စုထံန့ၣ် ဝံၣ်မးလီၤဝဲ သ့ၣ်ဆိကမိၣ်တၢ်အံၤမးတလီၤခီယဲၢ်နီၤ ဘၣ်လၢဝံၣ်ဒိၣ်ကလၢာ်လီၤတၢ်န့ၣ် ဝံၣ်ဒိၣ် ဝံၣ်မးလီၤ. တိၢ်မ့ၢ်ဘျဲးန့ၣ် မၤသးဝံၣ်က့ၤ တိၢ်ဘျဲးဒိၣ်ဒိၣ်ဆံးဆံး ခိးသးသ့ၣ်နဖီဝံၣ်ဝံၣ်လီၤ. နဖီဝံၣ်ဒီး နဖီဝံၣ်ဖးန့ၣ်လီၤ. တၢ်ခးဒီးခၢၣ်သွံ, ဘၣ်က့ၤဒီးခၢၣ်သွံနီၤဒီး, ဝံၣ်လီၤတံၢ်ကျး, ဖးန့ၣ်လီၤ. ဘၣ်က့ၤဒီးန့ၣ်, အဝံၣ်ယဲ, တၢ်မတၤခးကဲကဲနီၤ, ခးခး, တၢ်ခးဒီးအဆၢနီၤ, န့ၣ်ဒီပုၢ်ဝဲၢ်, ခံတိတိဒ်တဒ်လီၤဝဲတဘၣ်နီၤ, နီၢ်ကွၢ်တထံၣ်, တဲပျးဝဲဒ်, ဆၢဒ်ကုကုမီၤ, လီၤမၤအီၣ်ဒ်မၤန့ၢ်နၤသ့လီၤမး. အဝံၣ်သ့ၣ်ညါလံ တတဲတၢ်နီတမံၤဘၣ်. ခံတိတိဒီး ဝံၣ်လီၤဆံးတကဲး. ယဆိကမိၣ်ကန့ၣ်ကလီၤယဲဒၣ်, ယသးစၢ်မ့ၢ်ဧါ. ဝံၣ်အဲၣ်ကဘၣ်. မ့ၢ်အံၤမ့ၢ်အါန့ၣ်, အီဆံကဲဘၣ်. မ့ၢ်လၢ တၢ်တိၢ်န့ၣ်ဆဲးဒိၣ်, ဘျီဒီးလီၤမးယၤဟဲ, အမိၢ်တၢ်တမၤနီၤဖျၢၣ်န့ၣ်. ဝံၣ်မး. ဝံၣ်မး. ဝဲကိးမီၤဒီးဝဲ ဖးန့ၣ်လီၤ. ညါစံးကျါန့ၣ် ဝဲလၢအဘူးဂီၢ်ဒိၣ်ဒံးနီၤ. ညါလၢဂီၢ်ဆံး, ဆံးသ့ဝံၣ်မး. ဘၣ်ထံးဟးကွဲး ဘၣ်ဒီးတၢ် လၢကွံာ်, လၢကွံာ်ဖးယီၤ, ကွံာ်ဖးယီၤန့ၣ် ဘၣ်လဲၤကွၢ်လၢချံစဲးကဘၣ်နီၤ. မ့ၢ်ချံစဲးဘၣ်မးချံဝါမး, ကစၢ်ထီ, ဒီးကစၢ်ဖးဒိၣ်. ယွၤမံၤမ့ၢ်တဃ့, နမ့ၢ်ဃ့နသးပှၢ်လံ. သးပှၢ်လီၤကန့ၣ်လီၤ. ဝံၣ်မးဒီးဝဲ, ဝံၣ်ကိးမီၤ, ဝံၣ်ဝံၣ်ဘဲဘဲဒီးဝဲ. ဝံၣ်မး, ဖးန့ၣ်. ဖးန့ၣ်ဒ်ကဲလီၤ, ဒီပုၢ်ဝဲၢ်. မုၢ်ကိးတိတကယၤတၢ်, တတိ 70, မ့ၢ်အကမူး. ကတၢၢ်တိၢ်လီၤဂာ်လၢညါတိၢ်ဖိအီၣ်တခိးသၣ်တမှံၤသၣ်န့ၣ်, အဟဲဒ်န့ၣ်မး. ပှၤ ဝံၣ်မးလၢၤဘၣ်. တၢ်ခးဒီးအါမုာ်ဘၣ်, အါလီၤဖံးဘျ့ညၣ်ဘျ့ဟီမး, မ့ၢ်လီၤမး, ဖံးဘျ့ညၣ်ဘျ့ဟီ, လၢဒၣ်ဂ့ၤဟီ, ဆၢကတီၢ်ခါဒီး နဟူကလုၢ်နကွၢ်လီၤသးဖျါဘၣ်. ဖျါဘၣ်. ဝံၣ်မး. ဘဲကမီၤ. ညီကမၤဘဲ, ညီမၤလီၤဘဲ, ဝံၣ်မး. ညၣ်ထိၣ်လီၤဘဲ. လၢဃံအါမးနီၤ, ဃံအါဘၣ်, အိၣ်ဃိသတးန့ၣ်ဃံဃံကွဲးလဲၣ်. တၢ်ဆိကမိၣ် ဃၢညၣ်ကမၤပဘၣ်ကီး, လၢကမၤပူၤန့ၣ် ဘၣ်ကယၤ, ဘၣ်တၢ်သၢ, တၢ်ဆိကမိၣ်ဟးလိာ်ကွဲး ဒီးသးဘၣ်ယဲဘၣ်လီၤ. နီၢ်ကၠၢ်, ပှၤကွၢ်ကၠၢ်, ပှၤကၠၢ်, မ့ၢ်ကၠၢ်. တၢ်ယီၤခါကၠၢ်ပှၤကွၢ်ကၠၢ်အါ, အဝံၣ်မးခိးတၢ်ဆူၣ်ထံ, ဝံၣ်လီၤတ့ကျးဒီးဝဲဖးန့ၣ်, ဝံၣ်ကီးလီၤဒဲး. ညၣ်ဖိကသူနၤသ့ဝံၣ်ဝံၣ်. ခါဒီး နၢနၢစ့ၢ်ခါဒုးဒီးပရၢ, ဘၣ်သးဒုးသူမၢကိးနၢနၢစ့ၢ်ခါ, အဝဲ, အဝံၣ်ဒီး, မဟါကီးထူၣ်ဖိဆံးလီၤ, က့ၤဂ့ၤဟဲဒၣ်, ဘၣ်တၢ်ကၠိ ဝံၣ်မး ဒီပုၢ်ဝဲၢ်, မ့ၢ်မ့ၢ်, ဘၣ်, ဘၣ်ယၤ, ဝံၣ်ကးကးဒီးဘၣ်, တံၢ်ကျး. ဖးန့ၣ်, ဘဲမး, ဝံၣ်မး, ညၣ်ဖိကသူ ညၣ်ဖိကၠီ ညၣ်ဖိတိၢ်ဝံၣ်မးဒီးဘၣ်, နကန ဝံၣ်လီၤတံၢ်, တံၢ်ကျး, သ့ဆိကံထံနီၤ, သ့, ငါမ့ၢ်သ့သ့ကံလီၤ, သးဘၣ်လၢကၠီလီၤ. တၢ်ပနီၣ်သးတစဲး. အခါဒီးဒ်တနံၤညါန့ၣ် နၢၤမးတဝဲ, ဝံၣ်မး, တၢ်စုဖီၣ်လ့မါဖီၣ်လ့မါယၤတဘၣ်လၢၤဘၣ်တဝဲ. ဝံၣ်လဲၤလဲၤ နကမၤတခံဘိ အိၣ်ထဲကိၢ်သၣ်ဃံကလဲၣ်. ပှၤဝံၣ်ကီးမး. နီၢ်ဖိတီၢ်နီၢ်အါဒိၣ်တၢ်ဂ့ၤ ဝဲဘၣ်ပှၤမုၢ် တၢ်နီၢ်အါလၢဒိၣ်တၢ်ဂ့ၤထီၣ်လီၤ. ဝံၣ်မး. ဝံၣ်အသး ဝံၣ်ကီးမး ဝံၣ်လီၤတံၢ်ကျး ဘဲပြး ဘဲပြး. တနံၤညါဃိးတၢ်သူထံ တၢ်ဃိးထံအါမး ဆံထံ ဃိးလၢတအီၣ် တအံၣ်ဃံအီၣ်သ့ဘၣ် ယူတကျိၤယဲလီၤ. မ့ၢ်တဃ့လၢတအီၣ်မံၤဒံးဘၣ်န့ၣ် ဘၣ်ယဲလီၤန့ၣ် ဘၣ် သးပှၢ် သးပှၢ် မ့ၢ် မ့ၢ် ပှၤတခီတၢ်တမၤတဖျၢၣ်ဒီး တခီတၢ်သ့လဲၤလဲၤ နမၤသ့လဲၣ် တက့လီၤမ့ၢ်မး တက့ဘၣ် အိၣ်က့ၤတခီတၢ်သ့ ပှၤတဝဲညၣ်ထိၣ်ညၣ်ထိၣ် ဝံၣ်မး မ့ၢ်ဘၣ်ဘူးဒိၣ်န့ၣ် နဖီအါယၤပျံၤနီၤ ယအီၣ်ဘၣ်ဘူးဒိၣ်လၢနပာ်ပှ့ၤအီၣ်ဝဲဒၣ် ပှၤဆါဝဲဒၣ် အိၣ်မုၣ်ကနီၤခါန့ၣ်မး နမုၣ်ကနီၤခါအီၤ အိၣ်ဝဲ 14 နံၣ်န့ၣ် နဖီန့ၢ်ဆူယၤဒီး ပှၤ ဖးန့ၣ်လီၤ ပှၤ ညါဆှုတဘၣ် ပ့ၤအပျိဃံကဲနၤ ပှၤ ပ့ၤဘၣ်တိၢ်န့ၢ်န့ၣ်နၤ အီၣ်လီၤသီသီဘျီဆူဘျီတီ ယအီၣ်အဆူခီပူၤဘျီဝဲန့ၣ် ညၣ်ဖိတိၢ် အဃံအပျ့ၤ ဖဲမတၤဝံၤ ဝံၤမး ဘဲမး ဘဲမး မ့ၢ်အကၠီၣ်ဒုးနီၣ်အယၤဒိးစဲး အဃံကၠိၣ်ဒီးဖိဒၣ်ဝဲ အဃံဘၣ်နီၣ် အယၤဘဲ အယၤဒိးတစဲး အထံဆံၣ်လၢမဲ ပှၤခိးသၣ်ကျါအံၤတဘ့ၣ်လၢၤဘၣ်နၤ ဆံၣ်လၢမဲ ခိးသၣ်ထံဝံၤမး ဝံၤဖးန့ၣ် ပှၤ ကးဘၣ် ကျါနၢ်ဒီးဝဲ ဒီးတခိးသၣ် ဒီးညၣ်ထိၣ်သၣ်ဃံဖျၢၣ် ညၣ်ဖိကၠီၣ်ကျါနၢ် မ့ၢ်တိၢ်ဒီးအိၣ်တီၢ်စဲးဖိနီၤဒီးဝဲ တၢ်ခါဒီးအိၣ်တီၢ်ဒံး တၢ်ခါဒီးနၢၤမးတနံၤညါ တၢ်ခါဒီးနၢၤဒီး ပှၤမ့ၢ်ဝံၤလံ ပဘၣ်အီၣ်က့ၤလၢကိၢ်ဘဲဘီဒီးဝဲ အီၣ်ထီၣ်ဂံၢ် ကိၢ်ဘဲဘီလီၤဒီး အမ့ၢ်နကွံပာ်ဘၣ်ဟီ နကွံမ့ၢ်ပာ်ဝံၤမး မ့ၢ်ဒီး တနံၤညါဃုအီၣ်တၢ်ဘၣ်တီၢ်ဂ့ၤမးဒီး ဃုအီၣ်မုာ်မး ဃုအီၣ်လၢကညီကီၢ်ပၤ နကဘၣ်နီၤ ဝံၤမး အပှၤ ဝံၤဖးန့ၣ်လီၤဝဲ ထံဆးအါန့ၣ်ညါဖးန့ၣ် မ့ၢ်ဘီက့ၢ်ကၠီဒ်ကျါနၤ ညၣ်ဖိကၠီကျါနၤ တၢ်သူထံဒုးအိၣ်တီၢ်တခိးသၣ်လီၤ ဒီးညၣ်ဖိသၣ်ဃံဖျၢၣ် ကျါနၤလီၤ မ့ၢ်မ့ၢ်ကတိၢ်တီၢ်အိၣ်တီၢ်စဲးဖိဒံးနီၤဝဲ လၢၤဝဲဘၣ် တၢ်ဃုထံဒုးကျါနၤ ထံဝီ တၢ်ခါဒီးဒုးလၢၤဝဲဘၣ် ပှၤတနံၤညါ ဆိကမိၣ်တၢ်ခါဒီးဒုးတလၢၤဘၣ်ကသ့ၣ်ညါ ပှၤတနံၤညါဒုးအီၣ်ဝံၤမးဃုအီၣ်မုာ်မးဒီးဝဲ မ့ၢ် မ့ၢ် တနံၤညါဒုးအီၣ်ဝံၤလံဒီပုၢ်ဝဲၢ်နီၤ, ဒီးပကမၤကတၢၢ်ကနီၤ, ဒီးပစံးဘျုးအါပဒီပုၢ်ဝဲၢ်ကိးဂၤဒဲး ကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်တၢ်ဒီးပှၤစံးဘျုးခိၣ်ဒီးစဲးဒီပုၢ်ဝဲၢ်နီၤ, ကိး like ကိး share နမူတကိးပှၤလၢ subscribe န့ၢ်ဝဲနီတစဲး ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး, สวัสดีครับ.